ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တတဲလၢ တဟဲက့ၤကွၢ်လီၤလၢ computer အပူၤ ဖးယံာ်လံန့ၣ် ပှၤကညီ အလါလီၤပှဲၤသီထီၣ်ပှဲၤသီလၢာ် တယၤတဘၣ်လၢၤဘၣ်. အဝဲဒၣ် ဘၣ်က့ၤကွၢ်ဃုယလံာ်တဘ့ၣ် ယကွဲးနီၣ်ဃာ်လံာ်တဘ့ၣ် လဲၤတုၤဖဲလဲၣ်. နာ်သက့န့ၣ်ဒီး တနံၤညါအံၤ ပသ့ၣ်ညါဝဲဒၣ်လၢမ့ၢ်ဝဲဒၣ် Wednesday လၢခရံာ်နံၣ်တခီ မ့ၢ်ဝဲဒၣ်လါမ့ၤ 28 သီ 2025 န့ၣ်န့ၣ်လီၤ. ယမ့ၢ်ဟဲက့ၤကဒါဖဲဒၣ်မ့ၢ်ဒၣ် ယအဲၣ်ဒိးဟဲက့ၤ update ဘၣ်မနုၤလဲၣ် တၢ်ဂ့ၢ်လၢအရ့ဒိၣ်လၢကီၢ်ပူၤတဖၣ်ဒီး ပပှၤသုးမုၢ်သံၣ်ဘိမၤဝဲအဂ့ၤကတၢၢ်လံ. အဝဲပှၤပအိၣ်လၢထံချၢကီၢ်ချၢဒီး ပဘၣ်လူၤ follow up က့ၤဝဲဒၣ်တၢ်ဂ့ၢ်တၢ်ကျိၤ လၢပဘၣ် update လိာ်က့ၤပသးစ့ၢ်ကီး လၢပတၢ်အိၣ်လၢထံချၢကီၢ်ချၢပဂဲၤလိာ် ဒ်သိးလၢပကနၢ်ပၢၢ်လိာ်သးအဆၢအဂီၢ်, ပှၤလၢကီၢ်ပူၤပကနၢ်ပၢၢ် ပှၤပအိၣ်လၢ ပှၤမၤတၢ်လၢကီၢ်ပူၤပကနၢ်ပၢၢ် ပမၤတၢ်ဖဲပှၤလၢကီၢ်ပူၤကနၢ်ပၢၢ်အဂီၢ်န့ၣ်ဒီး ပဘၣ်ဒုးအိၣ်ထီၣ်က့ၤတၢ်ဆဲးကျိးဆဲးကျၢအါအဂီၢ်န့ၣ်လီၤ. ဒီးတနံၤညါဒ်တၢ်ဂ့ၢ်တၢ်ကျိၤလၢယအဲၣ်ဒိးပာ်လီၤခိၣ်တီန့ၣ်ဒီး တၢ်ဒုးတဝံၤဆိဆိ တကတၢၢ်ဆိဆိဒံးဘၣ်. ဘၣ်ဃးလၢကီၢ်သူလ့ၤတၢ်ဒုးဝဲအံၤ ပှၤပယီၤဖိ တၢ်လၢယတဲအီၤသ့ၣ်တဖၣ်ဒီး တၢ်ဂ့ၢ်တၢ်ကျိၤလၢယတဲတ့ၢ်အီၤ ပတဲအီၤဒၣ်လၢ prediction တဲတယာ်ကွၢ် တဲဆိပာ်သ့ၣ်တဖၣ်ဒီး အတကဲထီၣ်ဘၣ်န့ၣ်တအိၣ်ဘၣ်. မ့မ့ၢ်ပကွၢ်တၢ်အိၣ်သးန့ၣ် အါတက့ၢ်လၢ ဟဲက့ၤကဲထီၣ်ဝဲဒၣ်န့ၣ်လီၤ. နာ်က့တၢ်ကတိၤလၢယတဲတ့ၢ်အီၤတလီၢ်လီၢ် ယတဲတ့ၢ်အီၤထီဘိလၢ ပပှၤကညီ ပမ့ၢ်လဲၤဒံး ပမ့ၢ်ဒုးတၢ်ဒ်န့ၣ်န့ၣ် ပတၢ်ဒုးဝဲန့ၣ် တဝံၤဒံးဖဲဘၣ် ကအိၣ်ဒံးဝဲတပတီၢ်လၢ ပအိၣ်လၢပထၢၣ်ပူၤ ပအီၣ်မ့ၤတခွးဃီ ပဘၣ်အ့ၣ်လိာ်ပသး, ပဒုးသကိးတၢ်တဘျီခါခဲအံၤဒီး ပကဘၣ်ဒုးလိာ်ပသးန့ၣ် ပမ့ၢ်တမၤအီၤ ပထံရူၢ်ကီၢ်သဲးမ့ၢ်တဆဲးဘၣ်န့ၣ် ကဟဲဒံးဝဲဒၣ် ဖဲအံၤတပတီၢ်ဒံး အဃိန့ၣ်န့ၣ် တၢ်တပတီၢ်ဒံးဟဲတတုၤဒံးဘၣ်ဒီး ပှၤတပာ်သူၣ်ပာ်သးဘၣ်, ဒီးကညီဖိတနီၤနီၤဒီးပာ်သူၣ်ပာ်သးဝဲ, ပမ့ၢ်တဲတၢ်ဒ်ဟီဒီး ပှၤတဲလၢပတဲအ့ၣ်လိာ် တဲဆိးက့တၢ်, ပှၤဒုးသကိးမၤသကိးတၢ်လံ. တၢ်ဒုးသကိးမၤသကိးတၢ်န့ၣ် ပသ့ၣ်ညါမ့ၢ်တၢ်လၢအဂ့ၤန့ၣ်လီၤ. နာ်သက့ဒီး ပဖီတၢၣ်မ့ၢ်တရှဲဘၣ်န့ၣ် မ့ၢ်တမ့ၢ်တၢ်လၢအဂ့ၤလၢပပှၤကလုာ်အဂီၢ်ဘၣ်န့ၣ် အဝဲန့ၣ်ယအဲၣ်ဒိးတဲအီၤဒ်န့ၣ်. အဃိန့ၣ်န့ၣ် တဟါညါယဟဲက့ၤဒီးဖဲ ပအဲၣ်ဒိး update တၢ်ဂ့ၢ်တၢ်ကျိၤလၢ ထံလီၢ်ကီၢ်ပူၤတကဲး အဝဲဒၣ် ပထံၣ်ဘၣ်လၢသုးမုၢ်သံၣ်ဘိသ့ၣ်တဖၣ် ဒုးတၢ်ဒုး အဝဲန့ၣ်ပဟ့ၣ်အီၤတၢ်ယူးယီၣ်မျးကယၤပှဲၤပှဲၤန့ၣ်လီၤ. အဝဲန့ၣ်ဒ်တၢ်ကလုၢ်လီၤအသိးဒီးမၤဝဲ, နာ်က့န့ၣ်ဒီးဒ်သိးလၢ ပအီၣ်မ့ၤတကပၤဃီ ပသုတဘၣ်အ့ၣ်လိာ်သးတဂ့ၤ. ဘၣ်မနုၤလဲၣ် ပထံရူၢ်ကီၢ်သဲးမ့ၢ်တရှဲဘၣ်န့ၣ် တၢ်ကကဲထီၣ်သးဒီးပှၤဒီဒူၣ်လီၤ. ပပှၤကညီပအ့ၣ်လိာ်ပသးန့ၣ် ခီဖျိပထံရူၢ်ကီၢ်သဲးတရှဲဘၣ်န့ၣ်လီၤ. ဟဲကဲထီၣ်တဖုတဖုဒီးပခးသံမၤဝီလိာ်သး ကးထီၣ်လၢ DKBA အကၠိ, နာ်က့ဒီးယတဲလံ အဝဲန့ၣ်တတုၤဒံးဘၣ် တတုၤဒံးဘၣ် တၢ်ဝဲကကဲထီၣ်သးန့ၣ်န့ၣ် အဝဲတဟါညါအံၤ ယက့ၤနုာ်လီၤဖဲဒီး ယအဲၣ်ဒိးတဲတၢ်ဂ့ၢ်ဝဲတစဲးဖိ, ဒုးသ့ၣ်ညါက့ၤသ့ဝဲတစဲးဖိ, ဒီးခံထံၣ်တထံၣ် ယအဲၣ်ဒိး update က့ၤတၢ်လၢပမၤထွဲအီၤ တၢ်လၢပရ့လိာ်ပသးဒီးထံကီၢ်ခိၣ်နၢ်ပဒိၣ် ပှၤဖံးပှၤလၢအသူၣ်ပိၢ်သးဝးသ့ၣ်တဖၣ် အိၣ်ဝဲဒ်လဲၣ်န့ၣ်လီၤ. အဃိဒီးတချုးလၢပလဲၤလၢပတဲသကိးဒံးတၢ်ဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤ ခိၣ်နၢ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ပထံၣ်ဘၣ်လၢ social media အပူၤ ထီဘိယတဲတ့ၢ်ဝဲဒၣ်တၢ်တခါ, ထီဘိယတဲတ့ၢ်ဝဲဒၣ်လၢ အခီပညီန့ၣ်ဒီး ပထံၣ်ဘၣ်လၢပှၤဂၤကလုာ်ဒူၣ်ဖိ ပမ့ၢ်တဲကလုာ်ဒူၣ်ဖိဒီးတမ့ၢ်ဘၣ်, ပမ့ၢ်ကိးလၢကလုာ်ဒူၣ်ဖိဒီး အဝဲပလီၢ်ဂာ်လၢပကဲကလုာ်ဒူၣ်ဖးဒိၣ်တခါဒီး ပကိးပှၤဂၤကလုာ်လၢအဂၤသ့ၣ်တဖၣ် လၢအမ့ၢ်ကချ့ၣ်မ့ၢ်ဂ့ၤ, ရခၢၣ် AA သ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ်လၢတၢ်ဒုးပျီပူၤ အဝဲသ့ၣ်တဖၣ်ဒီး ဒုးတၢ်ဒီးမၤန့ၢ်တၢ်လီၢ်တၢ်ကျဲလီၤဘီလီၤမုၢ်လီၤ. နာ်သက့တၢ်တမံၤလၢအဝဲသ့ၣ်အကျါန့ၣ်ဒီး ပကိးဝဲဒၣ်လၢအဝဲဒၣ် security private သ့ၣ်တဖၣ်န့ၣ်ဒီး အိၣ်ဝဲဒၣ်ဂ့ၤဒိၣ်န့ၢ်ဒံး ပပှၤကညီဒံး ပတဲသ့ဒံး. ဘၣ်မနုၤလဲၣ် ပထံၣ်ဘၣ်လၢပပှၤကညီဒီး မၢထီၣ်တၢ်လီၢ်တခါတခါအံၤဒီး တစိၢ်ဖိန့ၣ်ဒီး ဘၣ်တၢ် live လီၤမ့ၢ်ဂ့ၤ, တၢ် share လၢ video မ့ၢ်ဂ့ၤ အါအါဂီၢ်ဂီၢ်န့ၣ်လီၤ. အဝဲဒၣ် နီၢ်ကီၢ်ဒီးယဟ့ၣ်ကူၣ်ဟ့ၣ်ဖးအီၤအိၣ်ဝဲဒၣ် တၢ်သ့ၣ်တဖၣ်အံၤ အကဘၣ်ဝဲဒၣ်လၢ အဝဲဒၣ် သုးဂ့ၢ်ဝီ documentary လီၤတံၢ်လီၤဆဲး, မ့ၢ်လၢမုၢ်တနံၤလၢတၢ်ခွဲးတၢ်ယာ်လၢတၢ်ဘၣ်လီၢ်ဘၣ်စးမူဒီး အဝဲတၢ်သ့ၣ်တဖၣ်အံၤန့ၣ်ဒီး နထုးထီၣ်က့ၤသ့, နမၤ နဒုးကွၢ်ထီၣ်က့ၤဒီး နကဲထီၣ်က့ၤတၢ်ဘျုးတၢ်ဖှိၣ်လၢ တၢ်လၢတၢ်မၤကိးမံၤဒဲး ပမၤ ပဘၣ်မၤန့ၣ် ပကဘၣ်အိၣ်ဝဲဒၣ်ဒီး အဝဲဒၣ် ပတ long term နီၤ, တၢ်မၤတခါန့ၣ် ကဘၣ်ဆိကမိၣ် တမ့ၢ်ပဒုးတၢ်ဝံၤခဲအံၤဒီး တၢ်လၢပမၤသ့ၣ်တဖၣ်ဝံၤခဲခဲအံၤဘၣ်. တၢ်မၤပမၤခဲခဲန့ၣ် အကကဲဘျုးလၢနံၣ် မ့ၢ်နံၣ် 10 အဂီၢ်န့ၣ်ဒ်လဲၣ်, 20 အဂီၢ်ဒ်လဲၣ်, တၢ်လၢပအဲၣ်ဒိးတဲန့ၣ်အဃိဒီး ပထံၣ်ဘၣ်လၢ ပှၤလဲၤဒုးတၢ်လၢ Afghanistan အမဲရကၤလဲၤဒုးတၢ်လၢခါရၣ်မ့ၢ်ဂ့ၤ, တၢ်ဒုးသ့ၣ်တဖၣ်တလီၤတဘျီဃီ အဝဲဒၣ် documentary သ့ၣ်တဖၣ်တဟးထီၣ်တဘျီဃီဘၣ်. ခံနံၣ်သၢ တၢ်ဘၣ်လီၤဘၣ်စးဘျီန့ၣ်ဒီး ခွံကျါန့ၣ် ဘၣ်တၢ်ရၤလီၤက့ၤအီၤ လၢတၢ်ဂီၤမူယိာ်ဝဲန့ၣ် ကဟဲကွၢ်သ့, အဃိဒီးပှၤလဲၤကွၢ်ဒီးန့ၢ်က့ၤစ့အါဂီၢ်ဂီၢ်ဒီး ကဲထီၣ်က့ၤတၢ်ဘျုးတၢ်ဖှိၣ်လၢ ထံကီၢ်ဒီးသုးမုၢ်သံၣ်ဘိအဂီၢ်မ့ၢ် ပှၤကလုာ်အဂီၢ်မ့ၢ်ဂ့ၤ, အဝဲန့ၣ်တၢ်တခါလၢပဝဲပှၤကညီဖိစ့ၢ်ကီး ပကွၢ်လၢတၢ်ဒုးတၢ်ယၤ လၢပပှၤကညီဖိလဲၤထီၣ်န့ၢ်က့ၤတၢ်လီၢ်လၢပကီၢ်သူလ့ၤဟီၣ်ကဝီၤပူၤဝဲန့ၣ်ဒီး မ့ၢ်တၢ်လၢအဖးဂ့ၤညါ ပပှၤကညီဖိထီၣ်ဒီးအိၣ်ဒီးတၢ်သူၣ်ဒူသးဒူတၢ်သ့ၣ်တဖၣ်အံၤ တၢ်မ့ၢ်ဒိက့ၤ တၢ်မ့ၢ်မၤလီၤတံၢ်လီၤဆဲးန့ၣ်ဒီး မုၢ်တနံၤလၢနပျးလီၤဝဲလၢတၢ်ဂီၤမူယိာ်န့ၣ် ပှၤလဲၤပှဲၤပှဲၤလီၤ ပှၤအဲၣ်ဒိးဟ့ၣ်ဂံၢ်ဘါဒီး ပှၤအဲၣ်ဒိးထံၣ် ပှၤအဲၣ်ဒိး နာ်က့ဒီးပကွၢ်လၢပပှၤကညီဖိဒီးတၢ်သ့ၣ်တဖၣ်အံၤဒီး အဝဲ အပတီၢ်တုၤန့ၣ်ဒီး တၢ်ဆိကမိၣ် တအိၣ်ဘၣ်ဟီ မ့တမ့ၢ်ဟီန့ၣ် ဆိကမိၣ်လီၤဝဲ မ့ၢ်လၢဖဲကပှၤကွၢ်လီၤ view ဒီးန့ၢ်က့ဟါ အပတီၢ်န့ၣ် လဲၤဒ်လဲၣ်အီၤဒီး ပတသ့ၣ်ညါတဂၤန့ၣ် တမ့ၢ်ပမူပဒါဘၣ်. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲအီၤန့ၣ်န့ၣ် အဲၣ်ဒိးဒုးသ့ၣ်နီၣ်က့ၤပှၤဒုးတၢ်ဖိတကဲး, ဘၣ်မနုၤလဲၣ် ပထံၣ်ဘၣ်လၢ AA န့ၣ်ဒီးဒုးတၢ် ထီၣ်န့ၢ်က့ၤခူ ထီၣ်န့ၢ်က့ၤဝ့ၢ်, တမ့ၢ်လၢဒူသဝီဖိဖိတဖျၢၣ်ခံဖျၢၣ် ကဲပြဲးဒ်သိးပထီၣ်ကီၢ်သူလ့ၤဘၣ်. ကီၢ်သူလ့ၤခဲအံၤဒီး ပတၢ်ဒုးအါတက့ၢ်ပထီၣ်န့ၢ်ဝဲဒၣ် ပယီၤစခါဖိလၢအိၣ်လၢပပှၢ်လၢ်ကျါန့ၣ်လီၤ. လၢခူဝ့ၢ်ပူၤနာ်က့ဒီး နုာ်လီၤလံ, ခါဆူညါဒီးကအါထီၣ်ရုၢ်ရုၢ်လီၤ. တၢ်ကနုာ်လီၤဟံးဒီးရုၢ်ရုၢ်လီၤ. နုာ်လီၤလံလၢ ဝဲဒၣ် တယံာ်ဘၣ်ဒီး ယဆိကမိၣ်တၢ် ကီၢ်ကရ့ၣ် အမတၤဒီး မၠးဝတံၤဒီး ပှၤကရှဲခဲလၢာ်လီၤ. တၢ်သ့ၣ်တဖၣ်န့ၣ်န့ၣ်ဟီန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် ခဲခဲန့ၣ် ပပှၤကညီန့ၣ်ဒီး အဝဲနၢ်ပၢၢ်ကမၣ်လိာ်သးတၢ်အါမး, ဒီးလၢတၢ်နၢ်ပၢၢ်ကမၣ်အဃိန့ၣ်ဒီး တၢ်ကတိၤနာ်က့ဒီးကမၣ်ဝဲဒၣ်သ့ဝဲဒၣ်န့ၣ်လီၤ. ထီဘိန့ၣ် ပတဲတ့ၢ်လီၤ ပမ့ၢ်ဝဲဒၣ်ပှၤတဖုဂ့ၤတဖုဂ့ၤနီၤ ဖဲပထီၣ်န့ၢ်တၢ်လီၢ်အခါန့ၣ် ပဘၣ်သ့ၣ်ညါလၢ ပထီၣ်ဝဲဒၣ်လၢကီၢ်သူလ့ၤတဘ့ၣ်လၢပှၤအိၣ်လၢကီၢ်သူလ့ၤဟီၣ်ကဝီၤ, စးထီၣ်လၢပှၤထူးတီၤကတၢၢ် တုၤလၢပှၤဖှီၣ်ကတၢၢ် ပှၤဒိၣ်ကတၢၢ် တုၤလၢပှၤဆံးကတၢၢ်န့ၣ်ဒီး ပထီၣ်တၢ်လီၢ်ဝဲန့ၣ်မ့ၢ်ဒၣ်ပှၤကိးနီၢ်ဂၤဒဲးအဂီၢ်န့ၣ်လီၤ. ယမ့ၢ်န့ၢ်တၢ်ကရၢကရိတဖုညါ မ့ၢ်န့ၢ်တၢ်လီၢ်ဝဲန့ၣ်န့ၣ် ဝဲန့ၣ်ကဘၣ်မ့ၢ်ဝဲဒၣ်လၢကီၢ်သူလ့ၤအဂီၢ်, တၢ်ကရၢကရိဝဲတဖုန့ၣ်မ့ၢ်န့ၢ်လီၤန့ၣ် ကဘၣ်မ့ၢ်ကီၢ်သူလ့ၤအဂီၢ်န့ၣ်လီၤ. တမ့ၢ်ဒၣ်လၢယတၢ်ကရၢကရိတဖုအဂီၢ်, အဝဲအံၤမ့ၢ်လီၤပှၤတဖုအဂီၢ်, တမ့ၢ် DKBA တပာ်ဘၣ်, PC တပာ်ဘၣ်, တမ့ၢ်ဝဲဒၣ် KTLA တပာ်ဘၣ်, သုတမ့ၢ် မ့တမ့ၢ်န့ၣ် တၢ်ဝဲအံၤ KNDO တပာ်ဘၣ်, KNLA အဃိဒီးပတၢ်ဆိကမိၣ်သ့ၣ်တဖၣ် မ့ၢ်အိၣ်ဒံးဖဲဒီး အဝဲန့ၣ်မ့ၢ်ဒၣ်ကုၢ်တၢ်ဆိကမိၣ်မ့ၢ်ဂ့ၤ, တၢ်သ့ၣ်တဖၣ်အံၤကမၤထူၣ်ဖျဲးဒီး တၢ်လၢပကမၤထူၣ်ဖျဲးဒီး ပကပူၤဖျဲးတၢ်သဘျ့န့ၣ် အဆိကတၢၢ်ဒီး ပနီၢ်ကစၢ်ပတၢ်ဆိကမိၣ်ဒၣ်ဝဲ ကဘၣ်သဘျ့ထီၣ် မ့ၢ်ဝံၤမးဒီးကဟဲဝဲဒၣ်တဆီတဆီ. အဃိန့ၣ်န့ၣ် ကဲပှၤအါဂၤသံကွၢ်ယၤဘၣ်ဃးလၢတၢ်ဒုးတၢ်ယၤတကွီၢ်ပူၤန့ၣ်လီၤ. တၢ်ဒုးတၢ်ယၤဒီး ယဲဒၣ်ယတသ့ၣ်ညါအတကွီၢ်လီၤတံၢ်လီၤဆဲးဘၣ်, ယတနၢ်ပၢၢ်စ့ၢ်ကီးဘၣ်. နာ်က့ဒီးတၢ်လၢယသ့ၣ်ညါတမံၤဟီန့ၣ်ဒီး ယအိၣ်ဒီးယသကိးတဂၤလၢအဝဲနၢ်ပၢၢ်ဝဲဒၣ်တၢ်ဒုးတၢ်ယၤတသ့ဖဲအသ့, လဲၤခီဖျိဝဲပၢ်န့ၣ်မၤဘၣ်တၢ်ပၢၢ်ဆၢအဃိန့ၣ်ဒီး အနၢ်ပၢၢ်ဝဲဒၣ် နမ့ၢ်ဟံးတၢ်လီၢ်ဝဲန့ၣ်န့ၣ် တၢ်မနုၤကကဲဘျုးလဲၣ်, တၢ်လီၢ်ဝဲန့ၣ်မ့ၢ်လီၤန့ၣ် ကကဲဘျုးလဲၣ်, တၢ်လီၢ်ဝဲန့ၣ်မ့ၢ်လီၤမ့ၢ်ဝဲန့ၣ် အကဘၣ်လဲၤလီၤတဆူဖဲလဲၣ်တခါလဲၣ်, အကဘၣ်ဟဲကဲထီၣ်သးဒ်လဲၣ်န့ၣ် ယအိၣ်ဒီးအဝဲဒၣ်သရၣ်လၢ အကတဲာ်ကတီၤသးအသ့ၣ်ညါနၢ်ပၢၢ်ဝဲဒၣ်, မ့ၢ်တမ့ၢ်နာ်က့ အမျးကယၤပှဲၤပှဲၤနာ်က့န့ၣ်ဒီး အခီပညီန့ၣ်ဒီး 80 မျးကယၤဒ်အဘၣ်ဝဲဒၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိဒီး ယပာ်လၢတၢ်ဒုးတၢ်ယၤဒ်ယတတဲအါဘၣ်. အဃိဒီးနကထံၣ်လၢ social media ပှၤကတဲဝဲ ပှၤန့ၣ် လၢညါကဲ NCA ဖဲပှၤဒုးတၢ်ဘျီန့ၣ် ဒ်န့ၣ်တဲဒ်န့ၣ် အအိၣ်ဝဲဒၣ်တၢ်သ့ၣ်တဖၣ်န့ၣ် အဝဲကကဲဒၣ် media entertainment တခါလၢ ပှၤတဲ ပှၤကနၣ် ပှၤတဲ ပှၤကနၣ် ဒီးပှၤမၤလီၤ တၢ်သ့ၣ်တဖၣ်န့ၣ်န့ၣ် တၢ်သ့ၣ်တဖၣ်န့ၣ် ပဘၣ်သ့ၣ်ညါဝဲဒၣ်အရူထါစၢၤယါန့ၣ် အဃိန့ၣ်န့ၣ် တၢ်လၢယတဲဟီန့ၣ်န့ၣ် ဒ်သိးယတဲမဟါလံ လၢအပူၤကွံာ်တနံၣ်ခံနံၣ် ယတဲဝဲဒၣ် သုးက့ကိးဘ့ၣ်ဒဲးန့ၣ်ဒီး တၢ်ဒုးကဟဲက့ၤတုၤလီၤ ကဟဲက့ၤတုၤ တၢ်ဒုးဝံၤဝံၤန့ၣ်ဒီး ထံရူၢ်ကီၢ်သဲးမ့ၢ်တရှဲဘၣ်န့ၣ်န့ၣ် တၢ်ဒုးကအိၣ်ဒံးဖဲန့ၣ်ဒံး ပပှၤကညီန့ၣ် ပလဲၤတတုၤဒံးလၢလ့ကပၤ ပခိၣ်ကတၢၢ် ပမဲာ်တကတၢၢ်ဒံးဘၣ် တၢ်အိၣ်ဒီးန့ၣ် ပကျဲလၢပကလဲၤဒံး အဃိန့ၣ်ဒီး ခဲခဲအံၤန့ၣ်န့ၣ် တၢ်လၢယအဲၣ်ဒိးတဲတခါလၢပှၤကညီ ပပှၤသုးမုၢ်သံၣ်ဘိမ့ၢ် ထံဖိကီၢ်ဖိကမျၢၢ်မ့ၢ်ဂ့ၤန့ၣ်န့ၣ် ပကအိးထီၣ်ပမဲာ်သးလီၤတံၢ်လီၤဆဲးဒီးကွၢ်ဝဲဒၣ်ဘၣ်ဃးဒီးတၢ်ဒုးတၢ်ယၤ လၢပဒုးအီၤလၢမုၢ်မဆါတနံၤညါအံၤ ဘၣ်ဃးပပှၤကလုာ်က့ၤမၤဟံးန့ၢ်က့ၤတၢ်လီၢ် ဒီး ပှၤဂဲၤထံရူၢ်ကီၢ်သဲး ပှၤကတိၤထံရူၢ်ကီၢ်သဲး တၢ်သ့ၣ်တဖၣ်အံၤ ပခွဲးအီၤမ့ၢ်တဘၣ် ပနီၤဖးမ့ၢ်တဘၣ်န့ၣ်ဒီး တၢ်အ့ၣ်လိာ်ဆိးက့န့ၣ် အအိၣ်ဖဲပမဲာ်ညါလီၤ ပခးထီၣ်တခါဒီးပတိလီၤ. တၢ်ဘၣ်ဂ့ၤဂ့ၤန့ၣ်အိၣ်ဖဲပမဲာ်ညါ ပခိးခါတခါလီၤ ပခးထီၣ်န့ၣ်ပတိလီၤ. သုထံၣ်လီၤ ကိးနီၢ်ဂၤဒဲးလီၤ. ခိၣ်နၢ်လၢအဒိၣ်ထီၣ်န့ၣ် အကတိၤတၢ်ဒ်လဲၣ်, ခိၣ်နၢ်လၢအဒုးတၢ်သ့ၣ်တဖၣ်န့ၣ် ကတိၤတၢ်ဒ်လဲၣ် သုသ့ၣ်ညါလီၤ. အဃိန့ၣ်န့ၣ် တၢ်ဝဲအံၤ ယအဲၣ်ဒိးလၢပဝဲထံဖိကီၢ်ဖိကမျၢၢ်ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် ပကထံၣ်အီၤရှဲရှဲပျီပျီန့ၣ်လီၤ. ယကတိၤသကိးတၢ်ဒီးပှၤသးပှၢ်တဂၤ, ဝဲလၢသုးက့ယဲၢ်တကပၤနီၣ်ဆိလီၤ. ကဲပှၤဖးဒိၣ်, တမ့ၢ်ပှၤဖိသၣ်ဘၣ်. ပမၤတၢ်အနံၣ် 30 ဘျဲၣ် တုၤဃီၤလၢ 40 လံ. မၤတၢ်ပၢၢ်ဆၢမၤဒံး အဝဲဒၣ် ပပှၤသုးမုၢ်သံၣ်ဘိ ပဝဲသ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်န့ၣ် ပတဲလၢပကဒုးဝဲဒၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. နာ်က့တုၤမ့ၢ်ပထီၣ်တၢ်အိၣ်ဖှိၣ်ဒီးလီၢ်ခၢၣ်သးခိၣ်နၢ်ဒီး ပှၤကတိၤလီၤထဲ ကီၢ်ပယီၤ federal ကကဲထီၣ်လိၣ်ထီၣ်အဂီၢ်န့ၣ်ဒီး ပဘၣ်မၤဒ်လဲၣ်, ပကဘၣ်ရဲၣ်ကျဲၤ ပကဘၣ်မၤဘၣ်ဒ်လဲၣ် မၤဂ့ၤထီၣ်ဒ်လဲၣ်လီၤ. ထံသဘျ့ကီၢ်သဘျ့ကန့ၢ်အဂီၢ်ဒီး ပှၤတကတိၤကြီဘၣ်. အဝဲတမ့ၢ်လၢပကးပကိးဘၣ်. ပအိၣ်ဒီးတၢ်ကလုၢ်လၢပရဲၣ်ကီၢ်ဃာ်လီၤတံၢ်လီၤဆဲး. အဃိန့ၣ်ဒီး တဲဝဲဘၣ်သ့ၣ်သ့ၣ်မ့ၢ်တပှၢ်ကတၢၢ်န့ၣ်လီၤ. ဘၣ်မနုၤလဲၣ်န့ၣ်ဒီး တထံၣ်ဘၣ်ဝဲဒၣ်တဘျီအခါန့ၣ်န့ၣ် ပဝဲပှၤကညီဒ်သိးယတဲတ့ၢ်လၢပဝဲဘၣ်ဃးတၢ်ဒုးတၢ်ယၤဒီး ခဲပပှၤကညီပကဟံးန့ၢ်က့ၤပဟီၣ်ခိၣ်ပလီၢ်ကဝီၤ နာ်က့မ့ၢ်လၢပယီၤတၢ်လီၢ်ဒီး ပထီၣ်တန့ၢ်နီတသီဒံးဘၣ်. ဒီးပထီၣ်န့ၢ်လီၤပကစၢ်ဟီၣ်ကဝီၤ ပကစၢ်လီၢ်ကဝီၤန့ၣ်ဒီးန့ၣ် ခီဖျိလၢပှၤဂဲၤလိာ်ကွဲဒၣ် social media သ့ၣ်တဖၣ် ပတဲလိာ်သးအိၣ်မျိုးမျိုးလီၤ. တၢ်ဝဲသ့ၣ်တဖၣ်န့ၣ်ဒ်မ့ၢ်ဒၣ် social media အ platform တခါလၢပှၤကဂဲၤလိာ်ကွဲဝဲလီၤ. အဃိန့ၣ်ဒီး ပဘၣ်ပာ်သူၣ်ပာ်သးလီၤတံၢ်လီၤဆဲး. ခဲခဲအံၤန့ၣ်န့ၣ် ပထံၣ်ဘၣ်လံ ပပှၤသးစၢ်လၢအကျါဒ်သိးယတဲတ့ၢ်ထီဘိလီၤ. သုးခိၣ်ဒးဘီ တၢ်သုးခိၣ်ဒးဘီဒီး ယဲဒၣ်ယစဲးအီၤ မၤမနုၤလဲၣ် ဘၣ်ဃးတၢ်ဒုးတၢ်ယၤတဖၣ် ယစးထီၣ်စဲးအီၤန့ၣ်ဒီး ယစးထီၣ်ဘၣ်သူၣ်ဘၣ်သးအီၤန့ၣ်ဒီး ဖဲလဲၣ်တဘျီလဲၣ်န့ၣ်ဒီး ဆၢကတီၢ်ဖဲလၢ တဘျီခါန့ၣ် အဝဲမူဝဲဒၣ်ဒီးပယီၤတဂၤ ကၠိဝဲဒၣ်ပယီၤခိၣ်သးဃံ ဒီးကၠီၣ်တံၢ်ဝဲတဂၤဘျီ ဖဲန့ၣ်ဆၢကတီၢ်န့ၣ် အဝဲတဲဝဲဒၣ်ဒ် ဖဲန့ၣ်ခါအဝဲတၢ်ဘၣ်ဂ့ၢ်ကွံာ်န့ၣ်အိၣ်ဒၣ်ဒီး BGF ယဆိကမိၣ်သုမ့ၢ်က့ၤကွၢ်တၢ်ဂီၤမူဝဲန့ၣ် လၢအပူၤကွံာ် 3 နံၣ်ဧါ, 3 နံၣ်ယဆိကမိၣ်သး, ဒီးအဝဲတဲဝဲဒ်လဲၣ်, တၢ်လၢဒးဘီန့ၣ်အိၣ်တဒးဘီလီၤ, တအိၣ်ခံဒးဘီဘၣ်. ဝံၤဘျီန့ၣ်ဒီး အဝဲတဲဒၣ် ဖဲန့ၣ်အခါန့ၣ်န့ၣ် တဲဝဲဒၣ် မ့မ့ၢ်လၢ DKBA န့ၣ် ပျဲကံၣ်, မ့ၢ်လၢ BGF န့ၣ် မၤသံခဲလၢာ်ခဲဆ့, ပျဲမူနီတဂၤတဂ့ၤ. အခီပညီဒီး အကဲပှၤသးစၢ်လီၤ. ဒီးဖဲန့ၣ်ခါ ပခီလၢ BGF ဒီး ပဝဲပှၤကညီဖိကဒဲကဒဲအီၤန့ၣ် ပထံရူၢ်ကီၢ်သဲး ဖဲန့ၣ်ခါန့ၣ် ပအိၣ်ဝဲဒၣ်လၢ စရီဂၤဘ့ၣ်ဘ့ၣ်ဒံး ပလဲၤတတုၤဒံးရိဝၤဒံးဘၣ်. အဃိန့ၣ်ဒီး တၢ်ဘၣ်ဂ့ၢ်ဂ့ၢ်န့ၣ်အိၣ်ဝဲဒၣ်ကန့ၣ် လၢခံဘျီန့ၣ်ဒီး ပှၤသးစၢ်ဝဲန့ၣ်ဒီး အမံၤထီၣ်လီၤ ဒီးဖျိးကၠိဒီး နကွၢ်တုၤခဲခဲလီၤ မ့ၢ်မၤဒၣ်တၢ်ရဲၣ်တၢ်ကျဲၤ မ့ၢ်ဖျဲဝဲန့ၣ်ဒီး ကဲထီၣ်လိၣ်ထီၣ်လီၤ. အဝဲန့ၣ်န့ၣ် ကဲဝဲပှၤသးစၢ် ထီဘိယတဲတဂၤလၢ ပစိၤပဆၢကတီၢ်ခဲ ပှၤသးစၢ်တဂၤလၢ မံၤဟူသၣ်ဖျါ ဒီးမၤတၢ်ကဲထီၣ်လိၣ်ထီၣ်လၢတၢ်ဒုးတၢ်ယၤတပၤဒီး အတီခိၣ်ရိၣ်မဲအပှၤန့ၣ် ပှၤန့ၣ်အါ ပှၤန့ၣ်ဂ့ၤ ဒီး တၢ်စုတကိးဝဲသ့ၣ်တဖၣ်မၤဝဲန့ၣ်ဒီး တီခိၣ်ရိၣ်မဲဝဲ ဒီးသူဘၣ်လၢလၢလီၢ်လီၢ် ပတဲသ့ဝဲဒၣ်န့ၣ်လီၤ. ပှၤတနီၤနီၤစံးစ့ၢ်ကီးလၢ ပတၢ်စုတကိးဝဲမ့ၢ်အိၣ်ဒ်သိးဒးဘီဒီး ပမၤသ့လီၤ, ပခးသ့လီၤ. နကဒီးဒးဘီန့ၣ်ဒီး အစးထီၣ်ဝဲဒၣ်အခီၣ်ထံးဒီး အဝဲရ့ဒီးပယီၤ PDF မတၤသ့ၣ်တဖၣ်ဒီး ရဲၣ်သဲရဲၣ်ကတီၤဝဲဒၣ်ဒီး ပတဲတ့ၢ်မးလၢ အကဲပှၤကညီတဂၤလၢအဖျိးစိန့ၣ်လီၤ. နာ်သက့န့ၣ်န့ၣ် တကတၢၢ်ဖဲန့ၣ်ဘၣ်. ပှၤတဂၤအံၤအတၢ်အိၣ်မူန့ၣ်ဒီး ပတဲအီၤဆူညါတဘၣ်ဒံးဘၣ်, မနုၤလဲၣ် တၢ်ဒုးန့ၣ်တဝံၤဒံးဘၣ်. တၢ်ဝံၤဒ်န့ၣ် တကတုၤ တတုၤဒံးလၢပတဲအပတီၢ်ဒံးဘၣ်. အဃိန့ၣ်န့ၣ် ပထံၣ်ဘၣ်ပပှၤကညီလၢညါန့ၣ်ဒီး ဒုးတၢ်ဒ်အံၤ ဖျိးစိဒ်အံၤအိၣ် နာ်က့ဒီး မုၢ်တနံၤလၢအအဲၣ်ဒိးဂဲၤဆၢထၢၣ်ဒူဒူတီတီလိၤလိၤ ပှဲၤဒီးတၢ်သူၣ်ဒူသးဒူန့ၣ်ဒီး ဖဲန့ၣ်ဒီးအလီၤမၢ်ကွံာ် အဟး အဘှံးဝံၤအိၣ်ဝဲဒၣ် လၢညါပထံၣ်ဘၣ်လၢ ပသုးက့ယဲၢ်ပူၤ သုးခိၣ်ထူကဆှီစ့ၢ်ကီး တၢ်ကတိၤတဖျၢၣ်လၢအတဲဝဲဒၣ်ဒ်အံၤန့ၣ်လီၤ. ဖဲန့ၣ်အခါတၢ်ဘၣ်ဂ့ၢ်ဂုာ်ပယီၤတအိၣ် ဖဲန့ၣ် BGF ဝဲဒီးမၤစၢၤဝဲဒၣ် ပယီၤဆှၢထီၣ်ဆှၢလီၤမ့ၢ်ဂ့ၤ, အဝဲတဲဝဲတၢ်ကတိၤလီၤ. ဟဲစှၤဒီးသံစှၤလီၤ, ဟဲအးဒီးသံအးန့ၣ်လီၤ. တၢ်ဆၢကတီၢ်ခဲအံၤတမ့ၢ်တၢ်ဆၢကတီၢ်လၢ ပဘၣ်ခွဲးလိာ်သး တၢ်ဂ့ၢ်ပှၤကညီပတဘၣ်မၤအီၤဘၣ်, ဒုးတမ့ၢ်ဘၣ်. အဃိန့ၣ်ဒီး မၤတၢ်တဲာ်တဲာ်ဖျုးဖျုးဒီးလၢခံန့ၣ်ဒီး ပမ့ၢ်တဲန့ၣ်ဒီး ပှၤတဲအါဂၤအါမံၤအါမံၤ နာ်က့ဒီးပအဲၣ်ဒိးတဲန့ၣ်ဒီး ခိၣ်နၢ်လၢအလုၢ်ဒိၣ်ပှ့ၤဒိၣ်ဒီးဖျိးစိ ဒီးနာ်က့ဒီး လၢတဖျးမဲာ်အပူၤန့ၣ် အဘှံးလီၤ ကတၢၢ်လီၤ ဟါမၢ်လီၤ. အဃိဒီးဒ်သိးသုးခိၣ်ဒးဘီဒၣ်ဝဲ မ့ၢ်ပှၤတဂၤလၢ ခဲခဲအံၤန့ၣ်ဒီး မၤတၢ်မံၤဟူသၣ်ဖျါလၢတၢ်ဒုးတၢ်ယၤတဖၣ် ပှၤသးစၢ်ကျါ ယအဲၣ်ဒိးတဲန့ၣ်လီၤ ပှၤသးစၢ်လၢပစိၤပဆၢကတီၢ်ခဲအံၤ ပကဘၣ်ကွၢ်လိာ်ပမဲာ်ဒီးပဘၣ်ဖီၣ်လိာ်စုဒီး ပကဘၣ်တၢၣ်ပီၣ်တၢၣ်ပီသကိးဒီးဘၣ်ဃးလၢ ထံသဘျ့ကီၢ်သဘျ့န့ၣ်လီၤ. ထံသဘျ့ကီၢ်သဘျ့ ပတဲမ့ၢ်တဘူးဘၣ် ပမ့ၢ်ဒုးတၢ် မ့ၢ်ဖျဲးဖဲလဲၣ်ဖျဲးဖျဲး ပတဲလၢထံသဘျ့ကီၢ်သဘျ့တတုၤဒံးဘၣ်, တၢ်ကတိၤဝဲတတုၤဒံးဘၣ် တုၤဖဲသုးမီၤစိရိၤပတီၢ်ဒီး နမ့ၢ်လဲၤတုၤဖဲသုးမီၤစိရိၤလီၤပှီၢ်ပတီၢ်ဖဲန့ၣ် တၢ်ကီတၢ်ခဲ, တၢ်ကီတၢ်ခဲလၢနကဘၣ်ကွၢ်ဆၢၣ်မဲာ်အီၤန့ၣ်လီၤ တမ့ၢ်တၢ်ဒုးလၢၤဘၣ်. အဝဲန့ၣ်ပှၤကအဲၣ်ထဲနၤလၢနဘျီဃီလၢနတၢ်ဆိကမိၣ် လၢန ခဲလၢာ်ခဲဆ့တဘျီဃီလီၤ. ပှၤကမၤတၢ်ထံၣ်ဃီန့ၣ် ဘၣ်ထံၣ်ဃီလၢနသးန့ၣ်လီၤ. အဃိဒီးပဘၣ်ကတဲာ်ကတီၤဆိသး, ဆၢကတီၢ်ဝဲန့ၣ်ဒီး နကျိာ်အိၣ်နာ်က့န့ၣ်ဒီး နမၤတၢ်တဘၣ်ကဆိဘၣ်. ဆၢကတီၢ်တမ့ၢ်တၢ်ဒုးတၢ်ယၤဆၢကတီၢ်လဲၣ်, တမ့ၢ်ပှၤဒုးလီၤပှီၢ်မ့ၢ်အီၤလဲၤကၠိလၢ. အဃိဒီးယအဲၣ်ဒိးတဲဟီန့ၣ်ဒီး ပဝဲပှၤသးစၢ်သ့ၣ်တဖၣ်အံၤ ပဘၣ်ကွၢ်လိာ်မဲာ်ဒီး ပဘၣ်ကတိၤသကိးဒီး ဘၣ်ကွၢ်တၢ်လၢအဖျါဝဲဒၣ်ဘၣ်ဃးလၢပထံရူၢ်ကီၢ်သဲးခါဆူညါအဂီၢ်န့ၣ်လီၤ. ဝံၤဝဲန့ၣ်န့ၣ် အဝဲန့ၣ်ဘၣ်ဃးလၢယအဲၣ်ဒိးတဲပှၤသးစၢ်တဂၤလၢအဘၣ်ဃးဝဲဒၣ်ဒီး သုးခိၣ်ဒးဘီဘၣ်မနုၤ ခဲအံၤပထံၣ်လၢက့ၤထီၣ်က့ၤဝဲဒၣ် သံးဘီဘိအမါတၢ်လီၢ်, ပကွၢ်ဒီးဖီၣ်ပယီၤ ကဲဃာ်ပယီၤဒီပျံၤဒီပျံၤကွၢ်ဂ့ၤတံၢ် ဒီးပှၤတနီၤဒ်ပဲာ်ဖးနီၤဖးအိၣ် ပှၤကျါပယီၤဒီး ပှၤလဲၤထီၣ်တတံၢ်ဒီးကိးဃာ်လီၤဖဲန့ၣ်တဂၤတဂၤတဂၤ, လဲၤထီၣ်ခးပယီၤယါန့ၣ်ဒ်မုာ်နီၤ ပဆိကမိၣ်တနီၤ နာ်က့န့ၣ်ဒီး ပအဲၣ်ဒိးတဲန့ၣ်ဒီး အဝဲဟဲဒၣ်လၢတၢ်ဟ့ၣ်တနီၤ ဟဲဝဲဒၣ်လၢတၢ်ဟ့ၣ်တနီၤ ဟဲဝဲဒၣ်လၢတၢ် ခီပညီန့ၣ်ဒီး ပှၤတဂၤတဂၤတၢ်ဟ့ၣ်တဒ်သိးဘၣ် ပအဲၣ်ဒိးတဲန့ၣ် နာ်က့တၢ်ရ့ဒိၣ်ကတၢၢ်အီၤဒီး ပကဘၣ်ပာ်လုၢ်ပာ်ပှ့ၤဒီးပာ်ကဲလိာ်သး, ဒီး တၢ်လၢပမၤကိးမုၢ်နံၤကိးမံၤဒဲးဟီန့ၣ်ဒီး ဒ်သိးယတဲန့ၣ်လီၤ, ကဘၣ်မ့ၢ်ဝဲဒၣ် ကီၢ်သူလ့ၤထံသဘျ့ကီၢ်သဘျ့အဂီၢ်န့ၣ်လီၤ. ပမ့ၢ်တမၤကီၢ်သူလ့ၤထံသဘျ့ကီၢ်သဘျ့အဂီၢ်ဘၣ်န့ၣ်န့ၣ် တၢ်လၢပမၤခဲအံၤသ့ၣ်တဖၣ် အကတၢၢ်ဃုာ်န့ၣ် ပှၤတသ့ၣ်ညါနၤနီတဂၤဘၣ်, မတၤတိၢ်နၤတဘၣ်ယံၤဘၣ်. ဒၣ်ဘီ ဒၣ်ဘီန့ၣ် နလဲၤကးနက့ၤပှၤတကျၢၤနီၤ, ပအဲၣ်ဒိးလၢဒၣ်ဘီ, အဝဲန့ၣ်အိၣ်တဒၣ်ဘီလီၤဝဲနီၤ, ကမူလီၤစိၤဝဲဒၣ်လၢပတၢ်စိတၢ်စိၤပူၤ, ပဝဲပစိၤခဲ ပကကွဲးပာ်တ့ၢ်တၢ်စိတၢ်စိၤ, ဒီးအကတၢၢ်န့ၣ်ကဘၣ်ဂ့ၤဝဲဒၣ်, ဒီးစံၣ်စိၤနုာ်လၢအဂ့ၤဝဲန့ၣ် စံၣ်စိၤနုာ်လၢအကတၢၢ်ဝဲန့ၣ် ကဘၣ်ဂ့ၤဝဲဒၣ်, အသုတမ့ၢ်ဝဲဒၣ်ဒ်သိးဒီး ပမၤတ့ၢ်လံ တဘျုးစိၤ ဒ်သိးပယီၤမၤ ဒ်သိးယတဲမၤန့ၣ်, မီၤဖိက့ၤန့ၣ် ကဲဝဲစံၣ်စိၤနုာ်လၢအဂ့ၤဒိၣ်မးလၢပယီၤဟဲထီၣ်, အကဲဒီးပှၤကညီတၢ်လီၢ်လၢသုးအါအါဂီၢ်ဂီၢ်ဒီးပှၤဟဲထီၣ်န့ၣ် ပယီၤဟဲထီၣ်န့ၣ် နာ်က့ဒီးမုၢ်တနံၤ ပယီၤအိၣ်ဖဲပယီၤစဲးပြဲးခံဂၤသၢဂၤ, တၢ်လဲၤထီၣ်လဲၤထီတအိၣ်နီတမံၤ, တသူထီၣ် တၢ်ကဲဘျုးကဲဖှိၣ် တၢ်ဒိၣ်ထီၣ်ထီထီၣ်ထံဖိကီၢ်ဖိအဂီၢ်နီတမံၤအိၣ်ဒၣ် ဖိဃးသံယါန့ၣ်, အဃိန့ၣ်ဒီး တၢ်လီၢ်လၢပပှၤကညီဖိက့ၤထီၣ်န့ၢ်က့ၤဝဲသ့ၣ်တဖၣ်အံၤန့ၣ်န့ၣ် ဝဲဒၣ်အံၤ မ့ၢ်ဒၣ် ပကွၢ်က့ၤန့ၣ်ဒီး သုးတဖၣ်ဒ်မၤမူဒါလၢပှဲၤလံ ဒီးကီၢ်သူလ့ၤအပူၤ မတၤကဲပဒိၣ်လၢသုသ့ၣ်ညါန့ၣ်လီၤ. အဃိန့ၣ်ဒီး အဝဲမ့ၢ်တၢ်တခါလၢပအဲၣ်ဒိးတဲ, ပအဲၣ်ဒိး ဒုးသ့ၣ်ညါဘၣ်ဃးဒီးတၢ်ဒုးဂ့ၢ်တစဲးဖိလၢပှၤကညီကျါကဲ ဒ်သိးယတဲဒၣ်တၢ်ဒုးဒီး ယတသ့ၣ်ညါတကွီၢ်ခဲလၢာ်ခဲဆ့ ပှၤရဲၣ်ပှၤကျဲၤဝဲဒ်လဲၣ်. နာ်က့တၢ်လၢယသ့ၣ်ညါတမံၤအီၤန့ၣ်ဒီး တၢ်ဒုးလၢပဒုးအီၤမုၢ်မဆါတနံၤညါအံၤန့ၣ် ပထံရူၢ်ကီၢ်သဲးမ့ၢ်တရှဲဘၣ်န့ၣ်န့ၣ် တၢ်ဒုးဝဲတကတၢၢ်ဖဲဘၣ်. ပအီၣ်မ့ၤတခွးဃီက့ၤန့ၣ်ဒီး ပက အ့ၣ်လိာ်သးဒံးတဘျီဒံး. အဝဲန့ၣ်တၢ်လၢယအဲၣ်ဒိးတဲဆိပာ် အဘၣ်တဘၣ်ဟီဒီး အိၣ်ခိးကွၢ်သ့နီၤ. ခီမ့ၢ်ဒီး တၢ်လၢယတဲအီၤန့ၣ် ယက့ၤကွၢ်က့ၤနၤတဘၣ်ဘၣ်န့ၣ်ဒီး ယတထံၣ်ကြီဘၣ်အဃိန့ၣ်ဒီး တၢ်ကတိၤလၢယတဲပာ်ဒံးအီၤလၢအလီၤဘၣ်ယိၣ်လၢယပှၤကညီအဂီၢ် ပှၤကလုာ်အဂီၢ်န့ၣ် အိၣ်ဒံးဝဲဒံးတထံၣ်ဒံး. ဘၣ်မနုၤပှၤလၢအလီၢ်ကီဝဲဒၣ်ကီၢ်သူလ့ၤ ကီၢ်သူလ့ၤအသွံၣ်န့ၣ်ဒီး တကတၢၢ်ဒံးဘၣ်, အတလၢာ်ဘၣ်, နမၤသံအီၤတလၢာ် နမၤသံအီၤတကၠီဘၣ်. ဒီးပှၤကိးနီၢ်ဂၤလၢအဒုးတၢ်ဝဲန့ၣ် ပတဲလၢပတဲဝံၤတဲဃ့လီၤ ပှၤဒုးတၢ်ကိးဒၣ်လၢအလီၢ်ကီ ကီၢ်သူလ့ၤန့ၣ်လီၤ. တၢ်ကတိၤဝဲအံၤဒီးမ့ၢ်ဒၣ်တၢ်ကတိၤပူၤတိၤဖျဲးသးန့ၣ်လီၤ. လၢသွံၣ်လၢထံအကျါန့ၣ်ဒီး အဝဲသ့ၣ်ပာ်ဝဲဒၣ်ပယီၤလၢဒီပုၢ်ဝဲၢ် ပာ်ဝဲဒၣ်ပယီၤလၢပမ့ၢ် အိၣ်ဒီဒူၣ်လံ, သုတထံၣ်ဘၣ်. ဝဲဒၣ်ပဘံၣ်လီၤပမဲာ်ဒီးပထံၣ်လီၤမး. တုၤဒၣ်လဲာ်လၢပပှၤကညီဖိ ပအိၣ်လၢထံရူၢ်ကီၢ်ဂၤစ့ၢ်ကီး ပတၢ်ဘၣ်ထွဲလိာ်သးလၢထံရူၢ်ကီၢ်သဲး တၢ်က့င့ၢ်ကၢ်ငၢ်စ့ၢ်ကီး ပပှၤကလုာ်ပယီၤဖိလၢအိၣ်လၢ ပယီၤကလုာ်လၢအိၣ်ဖဲစ့ၢ်ကီး ပပှၤကညီဖိလၢ အဝဲသ့ၣ်သူၣ်ထီၣ်ဝဲဒၣ်တၢ်ဖံးသကိးမၤသကိး ပာ်လိာ်သးဒီပုၢ်ဝဲၢ် ဝဲကိးနီၢ်ဂၤဒဲး ပမ့ၢ်ပှၤကီၢ်ပယီၤဖိ အဝဲန့ၣ်ယလဲၤကနၢ်ဟူဘၣ်လၢခိၣ်နၢ်ကတိၤတၢ် ပမ့ၢ်ပှၤကီၢ်ပယီၤဖိဒ်သိးသိးန့ၣ်လီၤ တဲဝဲဒၣ်. တဘျီခါယလဲၤပှ့ၤတၢ်လၢပယီၤဆဲး အဝဲတဲနဟဲဖဲလဲၣ်ဘၣ်လီၤ ယတဲဟဲလၢကီၢ်သူလ့ၤ တဲကီၢ်သူလ့ၤန့ၣ် ကယံာ်ပှၤကညီလီၤမ့ၢ်ဧါ. ယတဲကီၢ်သူလ့ၤန့ၣ်ပှၤကညီလီၤမ့ၢ် ဒီးမ့ၢ်ပှၤကညီဒီး အကိၢ်လိာ်ဒီး ပမၤဘံၣ် ခီမ့ၢ်ဟဲလၢကီၢ်ပယီၤဘၣ်လီၤ. မ့မ့ၢ်လၢပှၤကီၢ်သူလ့ၤကဆ့ၣ်ရၣ် ပဝဲကဲလီၤဒီး ပမ့ၢ်ပှၤကီၢ်ပယီၤဖိလီၤ ပဟဲလၢကီၢ်ပယီၤလီၤတဲဝဲ. ယတဲအီၤအဝဲန့ၣ်တမ့ၢ်ဘၣ်. ယဲဒၣ် ကီၢ်ပယီၤမၤပိာ်တ့ၢ်လၢတၢ်အိၣ်မူတဘျီဒီး ယတအိၣ်က့ၤဘၣ်, ယတဒိဘၣ်နီတဘျီက့ၤဘၣ်, အမၤသးဒ်လဲၣ် ယတသ့ၣ်ညါက့ၤဘၣ်. အဃိဒီးနကိးယၤလၢပှၤကီၢ်ပယီၤဖိဒီး ယတူၢ်လိာ်တသ့ဘၣ်. အဝဲန့ၣ်ဒီးလီၤတံၢ်လီၤ. အဃိန့ၣ်န့ၣ် အနီၢ်ကီၢ်န့ၣ် ပဟဲထံကီၢ်ဂၤဘ့ၣ်ဂၤဘ့ၣ်လီၤ. အဃိဒီးပပှၤကလုာ်လၢအဒုးတၢ်ခဲအံၤန့ၣ် မ်ပှၤသုတထံၣ်ပှၤ, ပှၤသုတဖးပှၤဒ်သိး ပယီၤတဂၤဃီလၢယတဲအီၤ ပလဲၤပှ့ၤတၢ်လၢအဆဲးပူၤတဂ့ၤ အဂီၢ်န့ၣ်ဒီး ပတဲဒၣ်ဝဲအံၤန့ၣ်လီၤ. 2026, 2026 ဝဲန့ၣ်ဒီး ယတဲလၢ 2025 ဒီး ယတဲတ့ၢ် ဘၣ်ဃးဝဲဒၣ်လၢ တၢ်ဒုးတၢ်ယၤဒီး ကဆူၣ်ထီၣ်, ဒီးတၢ် ပကန့ၢ်အါက့ၤတၢ်လီၢ်တၢ်ကျဲ, ဒီးပပှၤကလုာ်ဒီး တၢ်ဃူတၢ်ဖိးကအါထီၣ်, အဝဲန့ၣ်ယတဲတ့ၢ်လၢ 2024, တၢ်ဃူတၢ်ဖိးဒီး အိၣ်လၢ social media ပတဲယၤအံၤလီၤ. နီၢ်ကီၢ်န့ၣ် ပှၤလၢအမၤသကိးသ့ကျါန့ၣ်မၤလီၤ, ပှၤလၢလဲၤကျါန့ၣ် လဲၤအီၣ်သကိးအီၣ်လီၤ. တလိၣ်လၢဘၣ်ကိၢ်ဘၣ်ဂီၤ ပပှၤကလုာ်ပှၤကညီအိၣ်ခံဖုသၢဖု တၢ်ရ့ဒိၣ်ကတၢၢ်န့ၣ်ဒီး မ့ၢ်လၢပှၤကညီအံၤ အဒုးဒၣ်ဝဲမ့ၢ်ဒၣ်ကီၢ်သူလ့ၤ ထံသဘျ့ကီၢ်သဘျ့လီၤန့ၣ်လီၤ. ယဲန့ၣ်ယတၢ်မၤတၢ်ဂ့ၢ်မိၢ်ပှၢ်ဝဲန့ၣ်လီၤ. လၢတၢ်လဲၤခးပယီၤ တၢ်လဲၤခးလီၤပှီၢ်သုးမီၤစိရိၤတၢ်မၤ တၢ်ကျါန့ၣ် ယမၤတဘၣ်ဘၣ် ဒီးယမၤတဘူးစ့ၢ်ကီးဘၣ်. အဃိန့ၣ်ဒီး ယနီၢ်ကစၢ်ဒၣ်ဝဲဒီးအိၣ်ဒၣ်လၢယတဲဒ်န့ၣ် ဒီးယမၤဒၣ်ဝဲအံၤန့ၣ်လီၤ. အဃိန့ၣ်ဒီး ပကဘၣ်ပာ်လုၢ်ပာ်ပှ့ၤပှၤလၢအိၣ်လၢတၢ်မဲာ်ညါသ့ၣ်တဖၣ် တူၢ်သံတူၢ်ဟါမၢ်သး အဒိန့ၣ်ဒီး ပတဲတနီၤနီၤ တဘျီခီၣ်ပတဲမ့ၢ်န့ၣ် ဒုးဒၣ်ပှၤဒုးဒၣ်ဒ် ဒုးလီၤတၢ်ယါဒီးတလီၤဆီလဲၤမၤသံလိာ်သး နာ်က့ဒီးတၢ်ဒုးလၢမ့ၢ်တအိၣ်ဘၣ်န့ၣ်န့ၣ် အဝဲလၢပကတဲတၢ်အဂီၢ် လၢပကတဲဝဲဒၣ် ဒ်လဲၣ်ပှၤတနီၤနီၤကတဲဝဲဒၣ်လၢပဒုးဒၣ်လၢကီၢ်ပယီၤ ပဒုးလီၤပှီၢ်သုးမီၤစိရိၤ ပဒုးလီၤပှီၢ် မ့ၢ်အီၤလဲၣ်ကအိၣ်ဝဲဒၣ်တနီၤ နာ်က့ယဲဟီဒီး ယတၢ်ကတိၤလၢခိၣ်နၢ်အဖီခိၣ်န့ၣ်ဒီး လၢထံကီၢ်ဂၤမဲာ်ညါန့ၣ်ဒီး ယတၢ်ကတိၤန့ၣ် တဟဲဝဲဒ်န့ၣ်ဘၣ်. လၢကီၢ်ပယီၤဟံးန့ၢ် coup ဝဲန့ၣ်ဒီး တမ့ၢ်တၢ်ဆိကတၢၢ် coup ဝဲဒၣ် coup လၢပယီၤဟံးဝဲန့ၣ် တမ့ၢ်တၢ်ဆိကတၢၢ်တဘျီဘၣ်. ဒီးပပှၤကလုာ်လၢအထီဒါဝဲဒၣ် သုးမီၤစိရိၤပယီၤအခိၣ်ကျၢၢ်န့ၣ် တမ့ၢ်ထဲမ့ၢ်အီၤလဲၣ် တဘျုးဂၤလံ. နာ်က့ဒီးပမၤလိန့ၢ်က့ၤတၢ် သုတမ့ၢ်လၢန့ၢ်ဝ့ထီၣ်န့ၢ်ဝ့အၢဒီး န့ၢ်ဝ့မ့ၢ်အံၤလိၤ ဟဲထီၣ်လၢသးရွှ့ၣ်ဒီးသးရွှ့ၣ်မ့ၢ်အံၤလိၤ ဟဲထီၣ်လၢ မ့ၢ်အီၤလဲၣ် မ့ၢ်အီၤလဲၣ်မ့ၢ်အံၤလိၤ ဟဲထီၣ်လီၤခဲကတဂၤဒီးမ့ၢ်အံၤလိၤ ပသုတမ့ၢ် ပှၤဒ်န့ၣ်တဂ့ၤအဂီၢ်န့ၣ်ဒီး အဝဲအံၤ ပအိၣ်ကတဲာ်ကတီၤသး ဒီးပကတိၤသကိးဒီးထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ် တၢ်ကစီၣ်လၢအမုာ်န့ၣ်လီၤ. ပပှၤကညီဖိအတၢ်ဂ့ၢ်တၢ်ကျိၤဝဲန့ၣ်န့ၣ် ဘၣ်တၢ်သ့ၣ်ညါအီၤ ဒီးဘၣ်တၢ်ဖးအီၤ တၢ်နၢ်ပၢၢ်အီၤ လၢပှၤအိၣ်ဝဲဒၣ်တဒူၣ် ပှၤအိၣ်ဒံးဝဲဒၣ်တကလုာ် ပှၤအိၣ်ဒံးဝဲဒၣ်အါအါဂီၢ်ဂီၢ် လၢလီၢ်ကီဝဲဒၣ်ကီၢ်သူလ့ၤန့ၣ်လီၤ. နာ်က့ဒီးထံဂုၤကီၢ်ဂၤသ့ၣ်ညါဝဲ ခီဖျိပတၢ်ဃူတၢ်ဖိးတအိၣ်ဘၣ်အဃိ မ့ၢ်တၢ်ကီတၢ်ခဲဖးဒိၣ်တခါန့ၣ်လီၤ. အဃိန့ၣ်ဒီး လၢပကဃူ လၢပကဖိးက့ၤအဂီၢ်န့ၣ်ဒီး မ့ၢ်တၢ်လၢအရ့ဒိၣ်ပပှၤကညီသ့ၣ်တဖၣ် လၢပကဘၣ်နၢ်ပၢၢ်ဒၣ်ဝဲ ပအီၣ်မ့ၤဒၣ်ဝဲ ပကစၢ်ဘၣ်သးဆါဒၣ်ဝဲန့ၣ်လီၤ. ပမ့ၢ်ကွၢ်လၢပဒုးတၢ်ခဲအံၤန့ၣ်ဒီး ပကွၢ်က့ၤစခါလၢအလီၢ်သ့ၣ်တဖၣ်န့ၣ် မ့ၢ်တၢ်လၢအဂ့ၤန့ၣ်လီၤ. မ့ၢ်တၢ်လၢအကဲတၢ်ဘျုးတၢ်ဖှိၣ်ဒီး ဂ့ၤနီၢ်နာ်က့န့ၣ်ဒီး လၢပပှၤကညီကဒဲကဒဲအဂီၢ်န့ၣ် လီၤဂာ်လၢအဖျါဝဲဒၣ်တၢ်ဃူတၢ်ဖိးန့ၣ်လီၤ. နာ်က့နမ့ၢ်လဲၤဆူဟီၣ်ခိၣ်ဖျၢၣ်အဖီခိၣ်နီၤ နကွၢ်လီၤ ဒီးလၢပပှၤကညီကဒဲကဒဲအဖိန့ၣ်ဒီး တၢ်ဃူတၢ်ဖိးန့ၣ်တဖျါဘၣ်. ဘၣ်မနုၤလဲၣ် ပှၤတဖုလၢဒုးတၢ်ဒီး ပတဲလၢ NUG မ့ၢ်ဂ့ၤ PDF လၢအဟဲဒုးတၢ်လၢပပှၤကညီအကျါဝဲန့ၣ်န့ၣ် PDF န့ၣ်ဒီး NUG န့ၣ် အတတဲလၢပပှၤကညီန့ၣ် မ့ၢ်ပှၤလၢအဲၣ်တၢ်ဃူတၢ်ဖိး အိၣ်ဃူအိၣ်ဖိးနီၤ အဝဲတတဲနီတဘျီဘၣ်. အဝဲတီၢ်ဝဲဒၣ် မ့ၢ်ဖူလဲၤဒီး KNU န့ၣ် တီၢ်ဝဲဒၣ် အဝဲဒၣ် BGF အမ့ၢ်တတီၢ်ဝဲဒၣ် BGF န့ၣ် တီၢ်ဝဲဒၣ် ဖူလဲၤဝဲဒၣ်လၢ DKB မ့ၢ်ဖူလဲၤ DKB န့ၣ် လဲၤတီၢ်ဝဲဒၣ်တဖုဖုလီၤ. သုကဘၣ်သ့ၣ်ညါတၢ်သ့ၣ်တဖၣ်အံၤ, သုမ့ၢ်တသ့ၣ်ညါတၢ်ဝဲအံၤဘၣ်န့ၣ်ဒီး ဒီပုၢ်ဝဲၢ် အဃိဒီး NUG န့ၣ် ကွဲထီၣ်လံာ်ကွဲထီၣ်လဲၣ်ဖဲလဲၣ်တဘျီန့ၣ်ဒီး အကပတြၢၤဝဲဒၣ် အဝဲဒၣ် BGF န့ၣ်တအိၣ်နီတဘျီဘၣ်. အိၣ်ဒၣ်ပတြၢၤ KNU ဘၣ်မနုၤလဲၣ် ဒ်သိးပပှၤကညီန့ၣ် သုတဃူသုတဖိးတဂ့ၤအဂီၢ် ဒီးတဃူတဖိးကဲကဲဘၣ် တၢ်အိၣ်ဂၤဖှူဂၤဖှူတဲဒ်န့ၣ်, အဃိဒီးအဝဲန့ၣ် မ့ၢ်လဲၤပှၤကညီအကျါန့ၣ် အဝဲတဲဝဲသ့ဒိၣ်မး, နာ်က့ဒီးအမ့ၢ်လဲၤဝဲဒၣ်ဆူထံဂုၤကီၢ်ဂၤမဲာ်ညါန့ၣ် အတတဲက့ၤပှၤကညီနီတဘျီဘၣ်. သုဝဲသုတသ့ၣ်ညါဘၣ်, သုတထံၣ်ဘၣ်. လၢယတၢ်မၤလီၤပအိၣ်ဝဲဒၣ်ဒီး ပှၤလၢတီခိၣ်ရိၣ်မဲဒၣ် လၢ အကဲဝဲဒၣ်ပှၤ ပသူၣ်ဘီၣ်သးစၢ်လၢ ခီမီသးဆါဝဲဒၣ်မ့ၢ်အီၤလဲၣ်အိၣ်, အကဲပယီၤဖိသးဆါဒၣ်မ့ၢ်အီၤလဲၣ်ဒီး ဒုးထီဒါ ဒီးဆီၣ်ထွဲဝဲဒၣ် NUG အိၣ်, ဒီးတၢ်လၢ NUG ဒီး ယသံကွၢ်အီၤတဂ့ၤမး တၢ်လၢ NUG ဒီးအဝဲဒၣ် အကါအီၤတကါအီၤကိးန့ၣ် ယသ့ၣ်ညါလီၤ. တၢ်လၢ NUG ဒီးအဝဲ ဒီး PDF သ့ၣ်တဖၣ်ဒီး အဝဲမ့ၢ်အီၤလဲၣ်မ့ၢ်လီၤပှီၢ်ဒီး ပှၤကျါကက့ၤကဲထီၣ် ကမျၢၢ်ဒီးကက့ၤအိၣ်ဒံး ကမျၢၢ် အတကဲပဒိၣ်ဘၣ် အတကဲအနီတမံၤဘၣ်. ဒီးမ့မ့ၢ်ဘၣ်ဖုးဒ်န့ၣ်သပှၢ်ကတၢၢ်ဒီး ပဝဲပှၤကညီပဒုးတၢ်ဒီး ပတွဲလိာ်ပသးဝဲတမ့ၢ်တၢ်ကမၣ်ဖးဒိၣ်လံ. အဝဲန့ၣ်ကမၣ်ဖးဒိၣ်လီၤ. ဘၣ်မနုၤလၢကမၣ်လဲၣ်န့ၣ်ဒီး ပဝဲပတၢ်ပၢၢ်ဆၢန့ၣ်ဒီး တမ့ၢ်လၢပက ဒုးပယီၤမ့ၢ်လီၤပှီၢ်ဒီး ပကအိၣ်ကၢန့ၣ်တမ့ၢ်ဘၣ်. ပကကဲထီၣ်ပှၤကီၢ်ပယီၤဖိတမ့ၢ် ပဝဲပဒုးတၢ်ဒ်သိးကီၢ်သူလ့ၤန့ၣ် ကဟဲက့ၤအိၣ်က့ၤဒီးတၢ်စိတၢ်ကမီၤအဂီၢ်န့ၣ်လီၤ. တၢ်စိတၢ်ကမီၤခါအံၤ တချုးလၢပသံဒီးပအဲၣ်ဒိးထံၣ်ဘၣ်, ပဖိပလံၤအဲၣ်ဒိးထံၣ်ဘၣ်. ထီဘိန့ၣ် ယတဲဒီးတၢ်စိတၢ်ကမီၤဒီးတၢ်ခွဲးတၢ်ယာ်န့ၣ် တဒ်သိးဘၣ်. ပပှၤကညီန့ၣ်ဒီး ပတလိၣ်ဘၣ်တၢ်ခွဲးတၢ်ယာ် ပလိၣ်ဘၣ်တၢ်စိတၢ်ကမီၤ. ပအိၣ်လၢပကစၢ်ကီၢ်ကီၢ်သူလ့ၤပူၤန့ၣ်ဒီး ပလိၣ်ဘၣ်တၢ်ခွဲးတၢ်ယာ်အလီၢ်တအိၣ်ဘၣ်. တၢ်လၢပလိၣ်ဘၣ်တၢ်ခွဲးတၢ်ယာ်န့ၣ် မ့ၢ်ပအိၣ်လၢပှၤဂၤထံကီၢ်န့ၣ်လီၤ. ပလိၣ်ဘၣ်တၢ်ခွဲးတၢ်ယာ်လီၤ. တုၤလၢပအိၣ်လၢပကစၢ်ထံကီၢ်ကီၢ်သူလ့ၤန့ၣ် အဝဲန့ၣ် ပကဘၣ်အိၣ်ဒီးတၢ်စိတၢ်ကမီၤန့ၣ်လီၤ. ပှၤလၢဟဲနုာ်လီၤလၢပအိၣ်ကီၢ်သူလ့ၤပူၤန့ၣ် အဝဲသ့ၣ်ကဘၣ်အိၣ်ဒီးတၢ်ခွဲးတၢ်ယာ် ပကဘၣ်ဟ့ၣ်အီၤတၢ်ခွဲးတၢ်ယာ်န့ၣ်လီၤ. တဘျီတခီၣ်ဖဲအိၣ်လၢကီၢ်အမဲရကၤ ပတဲ ဝဲန့ၣ် ပအိၣ်ဒီးတၢ်ခွဲးတၢ်ယာ် ကန့ၣ်ကန့ၣ်သ့လီၤ. တၢ်လၢတၢ်ခွဲးတၢ်ယာ်န့ၣ်ဒီး နအိၣ်ဝဲဒၣ်လၢတၢ်စိတၢ်ကမီၤအဖီလာ်န့ၣ်လီၤ. ပှၤမ့ၢ်ဟ့ၣ်နၤန့ၣ်န့ၣ်လီၤ, နမ့ၢ်တဟ့ၣ်နၤ နမၤတၢ်တဘၣ်နီတမံၤဘၣ် ယတဲနၤ. အဃိန့ၣ်ဒီး ပဒုးဝဲဒၣ်တၢ်လၢကီၢ်သူလ့ၤလၢပပှၤကလုာ်သုးမုၢ်သံၣ်ဘိသံဝဲန့ၣ်န့ၣ်, ပထံဖိကီၢ်ဖိသံဝဲန့ၣ်န့ၣ် ပသုးမုၢ်သံၣ်ဘိ ပထံဖိကီၢ်ဖိ ပကမျၢၢ်သံဝဲန့ၣ်န့ၣ်, လၢပကန့ၢ်က့ၤကီၢ်သူလ့ၤတၢ်စိတၢ်ကမီၤအဂီၢ်န့ၣ် တမ့ၢ်တၢ်ခွဲးတၢ်ယာ်ဘၣ်. တမ့ၢ်ထဲတၢ်ခွဲးတၢ်ယာ် ပမ့ၢ်တဲ, တၢ်ခွဲးတၢ်ယာ်ဒ်မ့ၢ်မး ပကဘၣ်ဟ့ၣ်ပှၤဂၤဒ်လဲၣ် ပကဘၣ်အိၣ်သကိးအီသကိးဒ်လဲၣ်, နာ်က့ဒီး ပကီၢ်သူလ့ၤဖိကဘၣ်ဒီးတၢ်စိတၢ်ကမီၤန့ၣ်လီၤ. ဖဲအိၣ်လၢကီၢ်အမဲရကၤ ပန့ၢ်ဘၣ်တၢ်ခွဲးတၢ်ယာ်တသ့ဖဲသ့, တၢ်ခွဲးတၢ်ယာ်ဝဲဘၣ်လဲၤမၤက့ၤမၤအီၣ်မံ ယၤန့ၣ်လီၤ, တၢ်စိတၢ်ကမီၤတအိၣ်နီတမံၤဘၣ်. အဃိန့ၣ်န့ၣ် ပပှၤကညီဖိလၢအဒုးတၢ်လၢမုၢ်မဆါတနံၤညါန့ၣ်ဒီး ယအဲၣ်ဒိးလၢထီဘိယတဲတ့ၢ်န့ၣ်လီၤ. ကွၢ်သုခိၣ်သုနၢ်, ကွၢ်သုခိၣ်သုနၢ်ဂ့ၤဂ့ၤဘၣ်ဘၣ်. ခဲအံၤဒ်ပှၤတဲပၠးန့ၢ်ပှၤအိၣ်မးန့ၣ်, ဒ်သိးလၢဖုဘီသ့ၣ်တဖၣ်တၢ်ရဲၣ်တၢ်ကျဲၤအိၣ်, ဒုးမုၢ်ဝံၤဒုး အဝဲသ့ၣ်တဖၣ်ဒ်လဲၣ်ဒ်လဲၣ်ကဒီး တဲသကိးခဲန့ၣ် ယိၤမ့ၢ်တန့ၢ်ဘၣ်ဒုး ကမၤဒၣ်ဝဲ, တၢ်သ့ၣ်တဖၣ်ဒ်ပနၢ်ဟူဘၣ်တဘျုးနံၣ်တဘျုးလါလံ, ဒီးပတနာ်လၢအကဲထီၣ်အသးသ့ဘၣ်, ဒီးကဲထီၣ်အသးတညီဘၣ်. ဘၣ်မနုၤလဲၣ် တၢ်ကရၢကရိတၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဒီးခိၣ်နၢ်လီၤ. ပှၤကိးဂၤဒဲးပာ်ကဲခိၣ်နၢ်န့ၣ်လီၤ. ဒီးယတဲမ့ၢ်န့ၣ်န့ၣ် အနီၢ်ကီၢ်ဒုး KNLA KNDO သ့ၣ်တဖၣ် ပဒုးတၢ်ခဲခဲဒုး အနီၢ်ကီၢ်ဒုး KNU တကိးလီၤသးလၢပဒိၣ်ဘၣ်ဒီး အဝဲသ့ၣ်သုတဖၣ် သုကဘၣ်ကြၢးလၢသုကဘၣ်ဟးထီၣ်ကွံာ် မ့တမ့ၢ်န့ၣ် ဂဲၤဆၢထၢၣ်ဒီးပာ်လီၤသးဒ်သုကဲကမျၢၢ်သုးတခါ သုတၢ်အံၤဒီး KNLA KNDO ဒုးတမ့ၢ်ကမျၢၢ်သုးယံၤဘၣ်, မ့ၢ်တဲတတီယံၤန့ၣ် အတကဲကမျၢၢ်သုးယံၤဘၣ်, ကဲဝဲတၢ်ကရၢကရိအသုးတခါယံၤ. ခီမ့ၢ်နမ့ၢ်အိၣ် ခီမ့ၢ် DKBA ဖဲန့ၣ် နမ့ၢ်တအိၣ်လၢ DKBA အတၢ်တီခိၣ်ရိၣ်မဲ နတကဲ DKBA အသုးဘၣ်, နတကဲ DKBA အ member ဘၣ်. အဃိန့ၣ် ခဲခဲန့ၣ် ပတၢ်န့ၣ်ကဲဝဲဒၣ်တၢ်ကရၢကရိဖုအသုးန့ၣ်လီၤ. ယကဲ DKBA အသုး, ယကဲဝဲဒၣ် KNU အသုး, ယကဲဝဲဒၣ် KTLA အသုး, ယကဲဒၣ် KNDO အသုး, အဖျါဝဲဒၣ်ကန့ၣ်လီၤ. ကကဲဒၣ်ကီၢ်သူလ့ၤကမျၢၢ်အသုးဃီန့ၣ်ဒီး ပကွၢ်လၢတၢ်ဂဲၤလိာ်မ့ၢ်ဂ့ၤ, တၢ်ဒုးတၢ်ယၤမ့ၢ် အပတီၢ်ဝဲဒၣ် တၢ်စံးတၢ်ကတိၤမ့ၢ်ဂ့ၤ, social media မ့ၢ် တၢ်ကစီၣ်လၢဘၣ်မူဘၣ်ဒါလၢကတိၤလီၤတၢ်မ့ၢ်ဂ့ၤ, တၢ်ကစီၣ်လၢ KNU ပာ်ပနီၣ်မ့ၢ်ဂ့ၤ, တၢ်ကစီၣ်လၢပှၤဂၤပာ်ပနီၣ်မ့ၢ်ဂ့ၤ, အတဖျါဝဲဒၣ်လၢ တၢ်ဒုးတၢ်ယၤဝဲန့ၣ် မ့ၢ်ဒၣ်ကီၢ်သူလ့ၤကမျၢၢ်အသုးန့ၣ်လီၤန့ၣ် အတဖျါကြီဘၣ်. ဖျါဝဲဒၣ်လၢ တၢ်ကရၢကရိတဖုဒီးတဖုအသုးန့ၣ်လီၤ. ဒီးတၢ်ဝဲဒုးတအၢဘၣ်မး, တအၢဘၣ်. နာ်က့န့ၣ်ဒီး ပမၤတၢ်န့ၣ်ဒ် 60 70 လံဒီး ပကလဲၤသးပ့ၤနီၣ် ပကမျၢၢ်သ့ၣ်တဖၣ် တၢ်လၢ DKBA အပူၤန့ၣ် ကမျၢၢ်အိၣ်ဒီဒူၣ်လီၤ. လၢ BGF နာ်က့ ကမျၢၢ်အိၣ်ဒီဒူၣ်လီၤ. နာ်က့တဘျီတခီၣ်လၢပတၢ်ဒုးဝဲန့ၣ် အတဖျါလၢ အကဲဝဲဒၣ် ကမျၢၢ်သ့ၣ်တဖၣ် ကဲဝဲဒၣ်လၢ ယအိၣ်ဝဲဒၣ်တၢ်တီခိၣ်ရိၣ်မဲအဝဲအံၤ, ဒီးယကဲဒၣ်တၢ်တီခိၣ်ရိၣ်မဲအဝဲအံၤ အသုးန့ၣ်လီၤန့ၣ် အဖျါအါတက့ၢ်ဒ်န့ၣ်လီၤ. အဃိန့ၣ်န့ၣ် နၤယၤပဝဲကိးနီၢ်ဂၤဒဲး ပအဲၣ်ဒိးတဲဝဲဒၣ်လၢခံကတၢၢ်န့ၣ်ဒီး ဘၣ်ဃးလၢ တၢ်ဒုးဒ်ယကတဲထဲ ယကဲက့ၤကဒါဘၣ်ဃးဒီးလၢ ပှၤအါဂၤ ဆိကမိၣ်ဝဲဒၣ်လၢကီၢ်သူလ့ၤန့ၣ်တန့ၢ် ဒီးကီၢ်သူလ့ၤအတၢ်ဂ့ၢ်တၢ်ကျိၤန့ၣ် လဲၤတုၤလံဖဲလဲၣ်. ကီၢ်သူလ့ၤအတၢ်ဂ့ၢ်တၢ်ကျိၤလဲၤတုၤဖဲလဲၣ်. ကဲ ဟဲက့ၤကဒါလၢယူရိၣ်တစဲးဖိ, ပဝဲကီၢ်သူလ့ၤသုးမုၢ်ဒိၣ် လၢပတဲတ့ၢ်မးလၢတၢ်ကွၢ်လၢ KTLA မ့ၢ်ဂ့ၤ, the government of ကီၢ်သူလ့ၤမ့ၢ်ဂ့ၤ, ဒ်သိးယတဲတ့ၢ်န့ၣ်လီၤ. KNDO, KNLA ကမျၢၢ်သ့ၣ်တဖၣ်ခဲလၢာ်ခဲဆ့န့ၣ်န့ၣ် အမ့ၢ်တူၢ်လိာ်လီၤ the government ကီၢ်သူလ့ၤတတဲဘၣ်, ဟ့ၣ်သုယဲၢ်နံၣ်လီၤ. တၢ်လီၤဆီမ့ၢ်တအိၣ်ဘၣ်, တၢ်ခွဲးတၢ်ယာ်မ့ၢ်တအိၣ်ဘၣ်, တၢ်စိတၢ်ကမီၤမ့ၢ်တဟဲက့ၤဘၣ်န့ၣ်ဒီး ယၤနာ်က့ ယကစံၣ်လီၤဝံၤလၢ တၢ်ပၢၢ်ဆၢ ပှၤကညီတၢ်ဂ့ၢ်တၢ်ကျိၤနာ်က့ ယတတဲနီတဘျီလၢၤဘၣ်. မၤတၢ်အၢၣ်လီၤအီလီၤယဲၢ်နံၣ်န့ၣ်ဘၣ်လီၤ. အန့ၣ်ပတတဲဒံးတၢ်နီတမံၤဘၣ်. ထံရူၢ်ကီၢ်သဲးန့ၣ် ပကရၢပၠးန့ၢ်သု ကဘၣ်ကျဲကဘၣ်ဖျိဝဲဒၣ် ပဟးတသ့ဘၣ်န့ၣ် ပကဘၣ်ဖီၣ်လိာ်စုဒီးပှၤလၢအဟးသ့န့ၣ်လီၤ. ပှၤမဲာ်ဘျီၣ်တကိး ပှၤမဲာ်ဘျီၣ်ဆှၢလိာ်သးဒီး အဝဲလီၤတဲာ်တၢ်ပိာ်ခံဂၤလၢာ်လီၤ. စံးတၢ်န့ၣ်န့ၣ် ဝဲပှၤပတပာ်လီၤပသးလၢ ပမ့ၢ်ပှၤလၢအတမဲာ်ဘျီၣ်ဘၣ်ဒ်တမ့ၢ်ဘၣ်. ဒီးပပာ်လီၤပသးလၢပမ့ၢ်ဒၣ်ပှၤ ကီၢ်သူလ့ၤဖိတဘ့ၣ်ကအိၣ်ထီၣ်အဂီၢ်အံၤဒီး ပမ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤဖိ ဒီးပတအိၣ်ဒီးတၢ်စိတၢ်ကမီၤအဃိဒီး ပဘၣ်ရ့ဒီးပှၤလၢအိၣ်ဒီးတၢ်စိတၢ်ကမီၤန့ၣ်လီၤ. တၢ်ဆှၢဝဲဒၣ်ပပှၤကညီတကလုာ်အံၤနီၤ လဲၤတုၤဝဲဒၣ်လၢကီၢ်ကိးဘ့ၣ်ဒဲးလံ. ပှၤတနီၤနီၤသံကွၢ်ဝဲဒၣ် KTLA န KTLA ဟဲသံကွၢ်ယၤနီၤကီၢ်ဒီး, ယဲဒ်ယတဲလံမး ယတမ့ၢ် KTLA ဘၣ်နာ်က့ဒီး ယဆီၣ်ထွဲ KTLA, ယတကဲ KNDO ဘၣ်, ယဆီၣ်ထွဲ KNDO, ယတကဲ KNLA ဘၣ် ယဆီၣ်ထွဲ KNLA, ယၤန့ၣ် ရှဲရှဲဖိလီၤ. မ့မ့ၢ်လၢ KNU အထံရူၢ်ကီၢ်သဲး မ့ၢ်လၢပှၤကညီဒီး ယတတဲလီၤမ့ၢ်ဘၣ်, ဒ်သိးဖုပှဲၤဖုမတၤ, ပှၤကညီဒီး ယပာ်ကဲအီၤဒီးပာ်လုၢ်ပာ်ပှ့ၤန့ၣ် ကဲပှၤကညီပှၤသးပှၢ်, နာ်က့ထံရူၢ်ကီၢ်သဲးလၢအပာ်လီၤဝဲ ယဖးဘၣ် ဒီးအပာ်လီၤဝဲဒၣ်လၢ အ website ဝဲသ့ၣ်တဖၣ်န့ၣ်ဒီး အဝဲန့ၣ်တမ့ၢ်တၢ်လၢ ယဆီၣ်ထွဲဒီး ယမံမီၢ်ဒီး ယဘၣ်သးတမ့ၢ်ဘၣ်. အဝဲန့ၣ် ယအဲၣ်ဒိးလၢသုကနၢ်ပၢၢ်ဒၣ်ဝဲန့ၣ် တဲဒုးသ့ၣ်နီၣ်ဒီးသုထီဘိန့ၣ်လီၤ. မ့ၢ်ပှၤသုးမုၢ်သံၣ်ဘိဒၣ် အဝဲသ့ၣ်ဒၣ်ပှၤမၢအီၤဒီးမၤဝဲန့ၣ်န့ၣ် ကဲပှၤလၢအနၢ်လိၤ. အဃိန့ၣ်ဒီး ခဲခဲအံၤန့ၣ်န့ၣ် ခါဆူညါ န KTLA န့ၣ် ကသံလီၤကလီၤမၢ်ကမူလီၤ. ယနီၣ်ဘၣ်က့ၤ KTLA သုးခိၣ်ကျၢၢ်, သုးခိၣ်ကျၢၢ်နဒါဒီး ယဆိကမိၣ်သး ပှၤကညီလၢ ကီၢ်သူလ့ၤအပူၤ ဒီးပှၤလၢအကဂဲၤဆၢထၢၣ်ဒီး အိၣ်စှၤဒံစှၤဂၤဒီး ကအိၣ်လၢကီၢ်သူလ့ၤအပူၤ ဒီးတက့ၤမၤသကိးဒီးပယီၤဒီး ဆၢထၢၣ်ဝဲဘူးယါန့ၣ် ပှၤကညီကျါတထံၣ်ဘူးဘၣ်နီတဘျီက့ၤဘၣ်, တဲလီၤတီတီလၢဟဲအိၣ်မူဟီၣ်ခိၣ်ချၢတစိၤညါန့ၣ် ဖုဘိၣ်ဘံၣ်ဂဲၤဆၢထၢၣ်တစိၤဖိ ဖုဘိၣ်ဘံၣ်က့ၤလီၤလၢပယီၤကျါလီၤ. သးအီၣ်ဆါမတၤဂဲၤဆၢထၢၣ်တစိၤဖိလၢာ်လီၤ. တန့ၢ်ဘၣ်. ဒီးပပှၤကညီအိၣ်ဒီးတၢ်သူၣ်ဒူသးဒူ တၢ်အဲၣ်ပှၤကလုာ်ထံလံဒီး ပတၢ်မိၣ်တဲတရီတပါဒံးပသးအလီၢ်မ့ၢ်အိၣ်ဟါန့ၣ်ဒီး အဝဲန့ၣ် ပဘၣ်မၤလိန့ၢ်တၢ်ဒ်ဒီဒူၣ်ဒံး, ဒီးတဲတရီတပါတဘၣ်နီတမံၤ တဲဘၣ်အဟံၣ်ဖးဒိၣ်ဖဲန့ၣ်ခံဖျၢၣ်သၢဖျၢၣ် အတၢ်လီၢ်အိၣ်ဖဲန့ၣ် ပလဲၤအ့ၣ်လိာ်အခီၣ်ဖျဲးလိာ်သးဒီး အဝဲန့ၣ်ဒုး တမ့ၢ်တၢ်လၢ အဘၣ်ဘၣ်ဒီး တမ့ၢ်တၢ်ဂီၤလၢအလဲၤမၤလဲၤထီၣ်လဲၤထီပတၢ်ဆိကမိၣ် လၢပ complain တၢ်ပတီၢ်ဝဲဒ်န့ၣ်လီၤ. ပတဲဝဲဒၣ် KNU ခိၣ်နၢ် ပတတဲလၢ အပဒိၣ်ဖုကွဲးဝဲန့ၣ် ဟီၣ်ခိၣ်ကပံာ်ဝဲကျိာ် ပနၢ်အသိအဆဲးအဖီမတၤ ပတတဲနီတဘျီဘၣ်. ပတဲဘၣ်ဃးထံရူၢ်ကီၢ်သဲး အဂၤလၢလိၤလိၤန့ၣ်လီၤ. သုမ့ၢ်က့ၤကနၣ် ယတၢ်ကစီၣ်ကလၢခီၣ်ထံးတုၤလၢကတၢၢ်န့ၣ်န့ၣ် မီၤဆံသူအိၣ်ဒီး ဟီၣ်ခိၣ်ကပံာ်အိၣ်ဒီး မီၤဃဲသမုၣ်ဃဲသၢအိၣ်ဒီး တၢ်ကျါန့ၣ် အတဘၣ်ဃးယၤဘၣ်. အတဘၣ်ဃးယၤဘၣ်. နာ်က့ဒီး တၢ်မၤလၢအလဲၤထီၣ်လဲၤထီလၢပအိၣ်လၢတၢ်ပၢၢ်ဆၢဆၢဒီး ပှၤလၢအလဲၤထီၣ်လဲၤထီမၤသ့ၣ်ညါမၤအီၣ်ဟုၣ်မၤအီၣ်ဘျးလီၤ. မ့ၢ်မၤတၢ်တီတီလိၤလိၤဒီး ပှၤကိးနီၢ်ဂၤဒဲး မ့ၢ်လဲၤထီၣ်လဲၤထီဒီး ကဘၣ်လဲၤထီၣ်လဲၤထီဒ်သိးသိးလီၤ. မ့ၢ်ဖှီၣ်ဒီးဖှီၣ်ဒီး ဘၣ်မနုၤလၢဖှီၣ်တနီၤ. အဃိန့ၣ်ဒီး နမ့ၢ်ကနၣ်လၢကျိာ်ကလုာ်န့ၣ် တဲဝဲဝံၤလံ, ဘၣ်ဃးလၢ military industrial complex ဝံၤဒီး peace industrial complex မ့ၢ်ဂ့ၤ, prisoner industrial complex မ့ၢ်ဂ့ၤ, တၢ်သ့ၣ်တဖၣ်သုမ့ၢ်မၤလိန့ၣ်ဒီး သုကနၢ်ပၢၢ်လီၤတံၢ်လီၤဆဲးန့ၣ်လီၤ. သုတဲလၢအဝဲသ့ၣ်တဖၣ်အဲၣ်ပှၤကလုာ်အဒိန့ၣ်ဒီး ဒၣ်ဘီ ပတဲဖုဘီမ့ၢ် ဖုနၢၤဒါမ့ၢ်ဂ့ၤ, ဖုမတၤတဂ့ၤ, ပတဲလၢအဲၣ်ပှၤကလုာ်ကိးနီၢ်ဂၤဒဲးလီၤ. အဒိပဟ့ၣ်တၢ်ဒိ အဃိဒီးအဝဲသ့ၣ်သးအိၣ်မၤတၢ်ပၢၢ်ဆၢ အပှၤမၤလံတၢ်ပၢၢ်ဆၢလံ မ့ၢ်တအိၣ် သုတဲဆါဒံး, နမ့ၢ်စံၣ်လီၤခဲ တစံၣ်လီၤနီတဂၤဘၣ်, စံၣ်လီၤတမုာ်နီတဂၤဘၣ်. တဘၣ်တဲလၢအဲၣ်ပှၤကလုာ်တဂ့ၤ, တၢ်မၤမုာ်အီၣ်ဘၣ်အိၣ်ဖဲန့ၣ်လီၤ, ပှၤမၤလီၤ, သုဘၣ်သ့ၣ်ညါအီၤဒ်န့ၣ်လီၤ. တဘျီတဲလၢတၢ် ယမ့ၢ်အိၣ်ဃိဒိန့ၣ်သ့ဧါ, မ့ၢ်အိၣ်ဃိဒိန့ၣ်ပှၤမၤတအိၣ်ဘၣ်, နီၢ်ကီၢ်မ့ၢ်အိၣ်ဃိဒိန့ၣ်ပှၤမၤအိၣ်လီၤ. ပှၤအဲၣ်ဒိးမၤန့ၣ်အိၣ်ဒီး ဒိးတၢ်မၤအီၣ်ကျါန့ၣ်န့ၣ်, ဖုဘီမုၢ်စံၣ်လီၤန့ၣ် ခဲပှၤထီၣ်လီၤ. ဘိၣ်ဒးဘီမုၢ်စံၣ်လီၤန့ၣ် ဘိၣ်ဒးဘီပှၤလီၤထီၣ်အိၣ်လီၤ. ဖုနၢၤဒါမုၢ်စံၣ်လီၤန့ၣ် ပှၤထီၣ်အိၣ်လီၤ. နာ်က့ပတအဲၣ်ဒိးတဲန့ၣ်ဒီး ဘၣ်မနုၤလၢ ခိၣ်နၢ်ပတဲလၢ ပှၤသ့ၣ်တဖၣ်န့ၣ်လီၤ အကဘၣ်အိၣ်ဒံးဖဲန့ၣ်လဲၣ်. ခီဖျိလၢ တၢ်ခွဲးတၢ်ယာ်အိၣ် ဝံၤဘျီန့ၣ်ဒီး တၢ်သိၣ်တၢ်သီမိၢ်ပှၢ်လၢ ပှၤတဂၤအံၤအိၣ်ဖဲတသ့ဘၣ်, အိၣ်ဖဲသ့လီၤန့ၣ် တအိၣ်ဘၣ်အဃိန့ၣ်ဒီး အဝဲမ့ၢ်တၢ်တခါလၢ ပဝဲပှၤကညီဖိသ့ၣ်တဖၣ် ပကြၢးဆိကမိၣ်အီၤ. အဃိန့ၣ်န့ၣ် နၤယၤပဝဲပှၤကီၢ်သူလ့ၤဖိသ့ၣ်တဖၣ်န့ၣ်ဒီး ပကပာ်ဒ့ၣ်ပာ်ကမၣ်လၢပှၤတဂၤန့ၣ် အိၣ်ဖဲန့ၣ် KNU အိၣ်ဖဲန့ၣ် အိၣ်ဒီစိၤဖဲန့ၣ်ဒီး အလီၢ်အကျဲတအိၣ်စ့ၢ်ကီးဘၣ်, ပပာ်ကမၣ် ပာ်ဒ့ၣ်ပာ်ကမၣ်တသ့ဘၣ်. ဘၣ်မနုၤတၢ်သိၣ်တၢ်သီမိၢ်ပှၢ်တအိၣ်နီတခါလၢ ပှၤကဖီၣ်ဂၢၢ်ဖီၣ်ကျၢၤဒီး ပှၤလၢအကဖီၣ်ဂၢၢ်ဖီၣ်ကျၢၤတၢ်သိၣ်တၢ်သီမိၢ်ပှၢ်န့ၣ်တအိၣ်ဘၣ်. ပှၤလၢအဖီၣ်ဂၢၢ်တၢ်ကျၢၤတၢ်သိၣ်တၢ်သီမိၢ် ပှၤထုးထီၣ်တၢ်သ့ၣ်တဖၣ်န့ၣ်လီၤ. ပှၤထုးထီၣ်တၢ်သ့ၣ်တဖၣ်န့ၣ် အိၣ်ဒီးတၢ်ကၠိတၢ်ကမီၤဒီး မ့ၢ်ဒ်သိးဖုဘီတဲဝဲန့ၣ် တၢ်ကျါန့ၣ်အိၣ်ဒီးပကွဲးဝံၤတၢ်မံၤန့ၣ်လီၤ. ပကွဲးဝံၤပဒုးဒီးပထွဲသူသ့လီၤ. သုမ့ၢ်က့ၤကနၣ်ဖုဘီတဲတၢ်န့ၣ်အိၣ်လီၤတၢ်ကျါန့ၣ် အဃိဒီးခိၣ်နၢ်သ့ၣ်တဖၣ်အံၤအမၤတၢ်န့ၣ် သုသ့ၣ်ညါ ပသ့ၣ်ညါ နသ့ၣ်ညါလီၤ. မ့ၢ်ထီၣ်လၢပစိၤန့ၣ်ဒီး ပကမၤဒ်န့ၣ်လီၤ. ပတဲနာ်က့ တဲခီဖျိပအိၣ်ဘၣ်တၢ်ဝဲန့ၣ်လီၤ. ပမ့ၢ်တအဲၣ်ဒိးမၤတၢ်ဆီတလဲဘၣ်န့ၣ်ဒီး ပမ့ၢ်ဆဲးထီၣ်မၤဝဲဒၣ်ပှၤသ့ၣ်တဖၣ်မၤတၢ်အံၤန့ၣ် ပကမၤတၢ်ဝဲန့ၣ်လီၤ. ပမၤတၢ်ဂၤတဘၣ်နီတမံၤဘၣ်. ပကမၤဒ်သိးပှၤကမၤဝဲန့ၣ်လီၤ. အဃိန့ၣ်န့ၣ် ဒ်သိးလၢပသုတမၤတၢ်ဒ်သိးပှၤဂၤမၤတ့ၢ်ဝဲတဂ့ၤအဂီၢ်န့ၣ်န့ၣ် ထီဘိပတဲဒၣ်ဘၣ်ဒုးထီၣ်ဒၣ်တၢ်သိၣ်တၢ်သီမိၢ်ပှၢ်, တၢ်ဒုးထီၣ်သီမိၢ်ပှၢ်, ဒုးထီၣ်ပဒိၣ်မိၢ်ပှၢ်, ခီဖျိလၢပတလီၢ်ကီဝဲဒၣ်ကီၢ်သူလ့ၤပဒိၣ်ပှၢ်, ပမ့ၢ်ဒုးထီၣ်ကီၢ်သူလ့ၤပဒိၣ်ပှၢ်လီၤန့ၣ် တၢ်သိၣ်တၢ်သီမိၢ်ပှၢ်န့ၣ်ကဟဲလီၤ. တၢ်သိၣ်တၢ်သီမိၢ်ပှၢ်မ့ၢ်ဟဲလီၤ ပှၤဘၣ်ပိာ်ထွဲလီၤန့ၣ်ဒီး ပှၤလၢကမၤအီၣ်အ့ၣ်မၤအီၣ်ဆၣ် အိၣ်မူဖဲအသးလဲၤက့ၤသးဒံးဒီးတသ့လၢၤဘၣ်, တညီလၢၤဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ ဘၣ်မနုၤလၢတၢ်ထုးယံာ်ဝဲဒၣ် ကီၢ်သူလ့ၤ government လၢတၢ်ကပာ်ဂၢၢ်ပာ်ကျၢၤလၢထံဖိကီၢ်ဖိခဲလၢာ်ခဲဆ့ ပှၤတအဲၣ်ဒိးမၤဝဲဘၣ်လဲၣ်န့ၣ်န့ၣ် အဝဲန့ၣ်တၢ်ဂ့ၢ်တခါလၢ ပကိးဒၣ်လၢ industrial အဝဲဒၣ် military industrial complex, peace industrial complex ပှၤတနီၤနီၤသူအီၤဝဲဒၣ်မုၢ်ကျိၤဝဲၤကွာ်လၢတၢ်ဒုးတၢ်ယၤ, တနီၤနီၤသူဝဲဒၣ်တၢ်မုာ်တၢ်ခုၣ်လၢတၢ်ဒုးတၢ်ယၤ, န့ၣ်ပအဲၣ်ဒိး အဝဲဒၣ်မ့ၢ်စ့ၢ်ကီးလၢ တၢ်ဝဲဟဲတုၤအိၣ်ဝဲဒၣ်လၢပပှၤကညီအကျါန့ၣ် လၢညါဝဲပတနၢ်ပၢၢ်ဘၣ်. ပဆိကမိၣ်လၢပပှၤကလုာ်လၢအဲၣ်ထံကီၢ်ပှၤကလုာ်နီၤ ဒုးတၢ်လၢထံကီၢ်ပှၤကလုာ် တူၢ်သံတူၢ်ဟါမၤသးနီၤနီၤ, တၢ်ဝဲအံၤတမ့ၢ်နီတစဲးဘၣ်န့ၣ်န့ၣ် ဒ်တမ့ၢ်ဘၣ် အမ့ၢ်ဒ်မ့ၢ်တဖှံတဝးယံၤမး, အခီပညီဒီးတၢ်ကတိၤဝဲလၢအဲၣ်ပှၤကလုာ်ဒီးမၤတၢ်ဝဲအံၤလီၤန့ၣ်န့ၣ် တမ့ၢ်အခီဖျိလၢအီၣ်ဘၣ် တၢ်ဟဲနုာ်အိၣ် အဃိန့ၣ်ဒီးမၤန့ၣ်လီၤ. ပှၤလၢအတအီၣ်ဘၣ်ဒီးတၢ်ဟဲနုာ်တအိၣ်ဘၣ်န့ၣ် အဝဲသ့ၣ်ဃ့ဟးထီၣ်ဃ့အိၣ်ဘှံးန့ၣ်လီၤ. လၢညါယတဲတဘျီလံဘၣ်ဃးဒီးလၢကီၢ်အမဲရကၤန့ၣ် နကဲဝဲဒၣ်သုးခိၣ်တဂၤမ့ၢ်ဂ့ၤ, နကဲဒၣ် president တဂၤမ့ၢ်ဂ့ၤ, နကကဲထီၣ်သုးခိၣ်ကျၢၢ်တဂၤလၢ president ပာ်လီၤနၤ လၢဒုးဝ့ၤဝီၤ, ဝ့ၤဝီၤဒုးယၤခိၣ်ဝဲန့ၣ်န့ၣ် ဖဲနကဲသုးခိၣ်အခါန့ၣ်န့ၣ် နဟံၣ်အိၣ်ပှဲၤဖျၢၣ်လဲၣ်, နကဘၣ်လဲၤပာ်ဖျါထီၣ်, နမါအိၣ်ပှဲၤဂၤလဲၣ်, နဖိအိၣ်ပှဲၤဂၤလဲၣ်, နစ့အိၣ်ဆံးအါလဲၣ်, နဘၣ်ပာ်ဖျါခဲလၢာ်ခဲဆ့, န bank account ဒီးနလဲၤကဲသုးယဲၢ်နံၣ်, နဟဲက့ၤန့ၣ် နစ့အါလီၤဆံးအါလဲၣ်, နစ့စှၤလီၤဆံးအါလဲၣ်, အဝဲန့ၣ်တၢ်ကဘၣ်သ့ၣ်ညါဝဲ အဒိန့ၣ်န့ၣ် နလဲၤကဲသုးခါ, နတကဲသုးခါ နဟံၣ်အိၣ်တဖျၢၣ်, နလဲၤကဲသုး နဟဲက့ၤလီၤအိၣ် 2 နံၣ် 3 နံၣ် နဟံၣ်အိၣ်လွံၢ်ဖျၢၣ်ယဲၢ်ဖျၢၣ်ဒီး ပှၤဟဲတုၤနဟံၣ်ခီၣ်ထံးလီၤ. ပှၤအဲၣ်ဒိးသ့ၣ်ညါလီၤ. ကဲ နလဲၤကဲသုး 4 နံၣ် 5 နံၣ် နကဲကီၢ်ခိၣ် 4 နံၣ် 5 နံၣ် နဟဲက့ၤလီၤဝံၤဒီး နအိၣ်ဘှံး 1 နံၣ် 2 နံၣ် နပှ့ၤဟံၣ်န့ၣ်အဖျၢၣ်ပှဲၤန့ၣ် ဟဲကဲထီၣ်သးဒ်လဲၣ်. တၢ်သံကွၢ်သံမိၣ်, တၢ်သံကွၢ်သံဒိးနၤလီၤတံၢ်လီၤဆဲး. ဝဲပပှၤကညီန့ၣ်မ့ၢ်ဝဲလဲၣ်, ကစးလၢသုး, ယတဲသကိးပှၤသုးဖိတဂၤ အဝဲတဲဒ်လဲၣ်, တဲဝဲ ဘၣ်မၤကယီကယီဧါ, မ့ၢ်မၤတုၤလၢ မ့ၢ်ထီၣ်ဘၣ်, မ့ၢ်န့ၢ်ဘၣ်လၢကီၢ်ရ့ၣ်ခိၣ်သုးရ့ၣ်ခိၣ်ဒီး ကသးဟဲကျီလီၤတကဲးတဲဝဲ အဘျီန့ၣ်ဒ်ကိးညါလီၤမးတကဲး ပှၤကဲသုးဖိခဲအံၤဒ်နးရၣ်နၤ ဘၣ်တူၢ်ဆါသး အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်န့ၣ် အဝဲအံၤမ့ၢ်ဝဲဒၣ်တၢ်တခါလၢပှၤမၤအီၣ်ဝဲဒၣ် ပကိးဝဲဒၣ်လၢ military industrial complex လၢပဘၣ်တၢ်မၤအီၣ်လၢပပှၤကညီအကျါန့ၣ်လီၤ. တၢ်သ့ၣ်တဖၣ်အံၤဒ်ပကြၢးတူၢ်လိာ်အီၤန့ၣ်လီၤ. အဃိန့ၣ်န့ၣ် အဝဲအံၤဘၣ်ဃးဝဲဒၣ် လၢပှၤမၤအီၣ်ဝဲဒၣ် ထံရူၢ်ကီၢ်သဲးလၢဘၣ်ဃးတၢ်ဒုးတၢ်ယၤတကပၤ, ပှၤကဲဒိၣ်ကဲပှၤဒီဒူၣ် ဒီးတမ့ၢ်ထဲပပှၤကညီဘၣ် န့ၣ်အဝဲဒၣ် မ့ၢ်အီၣ်လဲၣ်ဒၣ်မၤအီၣ်ဒၣ်ဝဲလီၤ ကဲဒိၣ်ကဲပှၤဒီဒူၣ်လီၤ. နလဲၤပာ်ဒ့ၣ် သုမ့ၢ်ဆိၣ်မ့ၢ်အီၣ်လဲၣ်မ့ၢ်လိ မ့ၢ်အီၣ်လဲၣ်မ့ၢ်လိန့ၣ် တလီၤဆီဒီး ပခိၣ်ပနၢ်တနီၤစ့ၢ်ကီးဘၣ်. ပခိၣ်ပနၢ်တနီၤစ့ၢ်ကီးန့ၣ်ဒီး လၢတၢ်မၤဝဲန့ၣ် နမ့ၢ်စံၣ်လီၤန့ၣ် စံၣ်လီၤတမုာ်ဘၣ်အိၣ်လီၤ. ထံဖိကီၢ်ဖိတဘၣ်သးလၢၤဘၣ်. အသးပှၢ်လံ ဘျဲလံ, အိၣ်လၢဖဲန့ၣ်တဂ့ၤ ဖဲဖိဒံဖိသၣ်ထီၣ်, အတလီၤဆီဒီးသုလဲၤဆိၣ်မ့ၢ်အီၣ်လဲၣ်ဘၣ်. အဃိန့ၣ်ဒီး ဘျီတခီၣ်ပမၤတၢ်န့ၣ် ပဘၣ်ကွၢ်တရံး ပနီၢ်ကစၢ်အဖးကပူၤလီၤတံၢ်လီၤဆဲး, ကွၢ်တရံးတၢ်လၢပဒၢးအိၣ်လီၤတံၢ်လီၤဆဲး. ခဲခဲအံၤဒ် ဘၣ်ဃးဝဲဒၣ်လၢတၢ်ခွဲးသိးခွဲးပျီဆၢကတီၢ်, ကီၢ်သူလ့ၤပူၤဒီး ပှၤထီၣ်ပှၤမၤဖျိမၤပျီတၢ်, တုၤလၢပမၤပျီမ့ၢ်ဝံၤလီၤဒီး ပမၤပျီပကစၢ်ဟံၣ်ပူၤမ့ၢ်ဝံၤလီၤဒီး ပကမၤပျီပှၤဂၤဟံၣ်ပူၤဃီပူၤ, အဝဲန့ၣ်ဒ် ကပာ်ဃုာ်ဝဲဒၣ်, နာ်က့ပှၤဂၤဟံၣ်ဒီး တတဲအါတဲဂီၤဘၣ်, ပကမၤဖဲပကစၢ်ဟံၣ်န့ၣ်ဒီး မ့ၢ်န့ၢ်က့ၤန့ၣ်ဒီးဝံၤလီၤ. ပဆိကမိၣ်ပှၤကညီဒီး ပတလီၢ်ကီတၢ်ဒိၣ်ဒိၣ်မုၢ်မုၢ်, ပတသူၣ်လီသးကွံတၢ်ထဲန့ၣ်ညါဘၣ်. အဃိန့ၣ်ဒီး ခဲအံၤ ပပှၤသုးမုၢ်သံၣ်ဘိ မၤကဆှဲ မၤကဆှီလီၤဟံၣ်အဃိန့ၣ်ဒီး က ကဆီထွဲ သ့ၣ်နီၣ်ဝဲသ့ၣ်တၢ်ထုကဖၣ်ကိးနီၢ်ဂၤဒဲး, ပတဲတ့ၢ်လံ KNDO မ့ၢ်နၢၤဒီးမ့ၢ်ဒၣ်ပနၢၤလီၤ. KNDO မ့ၢ်ဆူၣ်န့ၣ်မ့ၢ်ဒၣ်ပဆူၣ်လီၤ. KNLA မ့ၢ်နၢၤဒီးမ့ၢ်ဒၣ်ပနၢၤလီၤ. KNLA မ့ၢ်ဆူၣ်ဒီးပဆူၣ်လီၤ. KTLA မ့ၢ်နၢၤဒီးပနၢၤလီၤ. KTLA မ့ၢ်ဆူၣ်ဒီးပဆူၣ်လီၤ. အဝဲန့ၣ်န့ၣ် ပပာ်လီၤပသးရှဲရှဲဖိဒ်န့ၣ်န့ၣ်လီၤ. အဃိန့ၣ်ဒီး အဝဲယအဲၣ်ဒိးလၢကမျၢၢ်မ့ၢ်ဂ့ၤ ထံဖိကီၢ်ဖိသုးမုၢ်သုးဒူခဲလၢာ်ခဲဆ့, အဝဲဒၣ်န့ၣ် ပကပာ်ပသးဘၣ်ဃးလၢသုးတပၤန့ၣ်ရှဲရှဲန့ၣ်လီၤ. မ့ၢ်ထံရူၢ်ကီၢ်သဲးဒီးယတဲလံ, တဝံၤဒံးဘၣ်. ထံရူၢ်ကီၢ်သဲးမ့ၢ်လဲၤဒံးအသးန့ၣ် တၢ်ဒုးဝဲတကတၢၢ်ဒီး တၢ်လီၤမုၢ်လီၤဖး သုးအတၢ်လီၤမုၢ်လီၤဖးန့ၣ် ကတကတၢၢ်ဒံးဘၣ်. ကဟဲပၢၢ်ထီၣ်ဒံး, အဝဲန့ၣ်ဒ်လီၤတံၢ်လီၤ. သုထံၣ်အီၤတထံၣ်ဒီးယဲယထံၣ်, အဃိန့ၣ်ဒီး ဘၣ်မနုၤလဲၣ်, နမ့ၢ်အိၣ်ဒီးနဖှဲး နကဲအခိၣ် နကရၢ နပှၤဆီၣ်ထွဲနၤမ့ၢ်အိၣ်ဒီးနအီၣ်သ့လီၤ. အဝဲန့ၣ်သုကဘၣ်သ့ၣ်ညါဒ်န့ၣ်လီၤ. ခဲခဲအံၤဒီး ယက့ၤတီခိၣ်ရိၣ်မဲဒီး ပတဲဒိသုးက့ယဲၢ်တဘ့ၣ် ယတီခိၣ်ရိၣ်မဲမ့ၢ်န့ၢ်ဘၣ်ဖုအဒိန့ၣ်, ယကတီခိၣ်ရိၣ်မဲဒီး ယမၤမ့ၢ်န့ၢ် ယဒုးအိၣ်ထီၣ် သုးက့ယဲၢ်ဒီဘ့ၣ်မ့ၢ်ပှဲၤခံ ယမၤယအီၣ်သ့လီၤ. ယကဲအခိၣ်တဂၤန့ၣ် ယအီၣ်သ့လီၤ. ယမူသ့လဲၤသ့လီၤ. အကဲသးဒ်န့ၣ် ပပှၤကညီဖိန့ၣ် တၢ်ဆိကမိၣ်လဲၤတုၤဖဲန့ၣ်လီၤ. အဃိဒီးတၢ်သိၣ်တၢ်သီမိၢ်ပှၢ်လၢ ကဒိၣ်တုာ်ခိၣ်ပှဲၤလၢပကီၢ်သူလ့ၤအဂီၢ် ကီၢ်သူလ့ၤဖိ ကီၢ်သူလ့ၤခိၣ်နၢ်အဂီၢ်န့ၣ်ဒီး တၢ်တဆိကမိၣ်အီၤဘၣ်. အဃိန့ၣ်ဒီး အဝဲမ့ၢ်ဒၣ်တၢ်တခါလၢ ပအဲၣ်ဒိးဒုးသ့ၣ်ညါလိာ်သးကဲ ပှၤအါဂၤအဲၣ်ဒိးသ့ၣ်ညါဘၣ်ဃးဝဲဒၣ်လၢ တၢ်လဲၤဆူဟံၣ်ဝါ တၢ်ဂ့ၢ်တၢ်ကျိၤလဲၤတုၤလံဖဲလဲၣ် ဒီးပှၤလၢအသ့ၣ်ညါပၢၢ်နၢ်ထွဲဒီးတၢ်ဂ့ၢ်တၢ်ကျိၤဝဲဒ်ပှၤလၢခိၣ်နၢ်ဒိၣ်ထီလၢဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. သ့ၣ်ညါဝဲလီၤတံၢ်လီၤဆဲးလီၤ. ဒီးသုနုာ်လီၤသံကွၢ်သ့, ဝဲဒၣ်ပှၤလၢဘၣ်မူဘၣ်ဒါ ဒ်သိးလၢ ပှၤလၢအလဲၤတၢ် Doctor Kevin မ့ၢ်ဂ့ၤ, ဒီး governor ကီၢ်သူလ့ၤခိၣ်နၢ်တနီၤ, ဒီးသူၣ်ဘီၣ်သးစၢ်လၢတီခိၣ်ရိၣ်မဲတၢ်, ဒ်သိး ထံစိၣ်မ့ၢ်ဂ့ၤ ကသ့ၣ်ညါထွဲတၢ်ဂ့ၢ်တၢ်ကျိၤကတိၤနီၤနီၤ. မ့မ့ၢ်လၢယနီၢ်ကစၢ် personal မ့ၢ်လၢတၢ်ဂ့ၢ်လၢယလဲၤဒီးအဝဲသ့ၣ်တဖၣ် လၢယဘၣ်ထွဲဘၣ်ဃးဒ်ပမ့ၢ်ပှၤမၤသကိးတ့ၢ်တၢ်သ့ၣ်တဖၣ်ဒီး တၢ်ဂ့ၢ်တၢ်ကျိၤအံၤဘၣ်မနုၤပလဲၤစိာ်ဝဲဒၣ် တၢ်ဂ့ၢ်တၢ်ကျိၤခဲလၢာ်ဘၣ်ဃးဝဲဒၣ်လၢ ပပှၤကညီအဂ့ၢ်အကျိၤန့ၣ် အိၣ်ဝဲဒၣ်တၢ်ကရၢကရိတခါဃီဖီလာ်အဃိန့ၣ်ဒီး ယတမ့ၢ်ပှၤဖီၣ်စရီပတီၢ်တၢ်သ့ဘၣ်အဃိန့ၣ်ဒီး ယတသ့ၣ်ညါဘၣ်. အိၣ်ဒၣ်လၢယကစၢ် email လၢယဆှၢထီၣ်ဝဲဒၣ်လၢယ business card ဒၣ်ဝဲလၢယမၤသကိးတၢ်ဒ် ကီၢ်သူလ့ၤ direction တခါအသိးဒီး ယကွဲးလံာ်ကွဲးလဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ယဒိးန့ၢ်ဘၣ်အီၤပှၤအိၣ်ဝဲဒၣ် email ဟဲက့ၤလီၤကဒါန့ၣ် ပှၤသၢဂၤလံဘၣ်မနုၤ ယဆှၢထီၣ်ဝဲဒၣ် လၢပဒိၣ်အအိၣ်န့ၣ်ဒီး ခဲလၢာ်ခဲဆ့န့ၣ် ပှၤနွံဂၤ ယဆှၢထီၣ်ဝဲဒၣ်ပဒိၣ်န့ၣ်ဒီး လံာ်န့ၣ်ဒီးနွံဘ့ၣ်လၢပဒိၣ်အိၣ် ဒီးယ business card ဒီး email သ့ၣ်တဖၣ် ဒီးအဝဲတၢ်ဂ့ၢ်တၢ်ကျိၤလၢဟဲက့ၤလီၤမ့ၢ်န့ၣ်ဒီး အဝဲတဲလီၤဝဲဒၣ် ပှၤတၢ်ဂ့ၢ်တၢ်ကျိၤလၢနတဲသ့ၣ်တဖၣ်ဒီး very interesting လီၤ. မ့ၢ်တၢ်လၢအလီၤသူၣ်ပိၢ်သးဝးန့ၣ်လီၤ. ဒီးပကဆဲး follow အနၤဆူညါန့ၣ်လီၤ. အဝဲန့ၣ် ပဒိးန့ၢ်ဘၣ်ထဲန့ၣ်န့ၣ်လီၤ. အဃိန့ၣ်ဒီး ပလိၣ်ဘၣ်တၢ်ဆၢကတီၢ် ပလိၣ်ဘၣ်တၢ်ဂံၢ်တၢ်ဘါ, ပလိၣ်ဘၣ်ကမျၢၢ်လၢအိၣ်လၢအမဲရကၤသ့ၣ်တဖၣ်အံၤ ပဝဲလၢအမဲရကၤသ့ၣ်တဖၣ် သုမ့ၢ်ဆီၣ်ထွဲဒၣ်ပတၢ်ရဲၣ်တၢ်ကျဲၤဒီးတၢ်ဖံးတၢ်မၤ ပမ့ၢ်မၤသကိး တမ့ၢ်သုဆီၣ်ထွဲဘၣ်ဘၣ်, ပမၤသကိးသကိး သူၣ်ထီၣ်သကိးဝဲန့ၣ်န့ၣ် ယနာ်သပှၢ်ကတၢၢ်လၢကီၢ်သူလ့ၤဝဲဒီး တၢ်ကသ့ပာ်ပနီၣ်ပာ်ကဲအီၤဒီးပာ်လုၢ်ပာ်ပှ့ၤအီၤဒ်သုထံကီၢ်တဘ့ၣ်အသိးန့ၣ်လီၤ. အဃိန့ၣ်န့ၣ် အဝဲအံၤမ့ၢ်တၢ်လၢယအဲၣ်ဒိးဒုးသ့ၣ်ညါဘၣ်ဃးတၢ်လဲၤဆူဟံၣ်ဝါန့ၣ်ဒီး လၢယအိၣ်ဒ်မ့ၢ်တၢ်ထဲန့ၣ်န့ၣ်လီၤ. အဃိန့ၣ်ဒီး မ့ၢ်ဒိးသ့ၣ်ညါအါထီၣ်လၢနုာ်လီၤကွၢ်က့ၤလၢ ဝဲဒၣ်လၢ Power Matter မ့ၢ်ဂ့ၤ, လၢ Doctor Kevin အိၣ် တၢ်ဂ့ၢ်တၢ်ကျိၤဒ်ကသ့ၣ်ညါဝဲ နာ်က့ဒ်သိး Doctor Kevin တဲလီၤ ပတၢ်ဂ့ၢ်လဲၤဟီဒ်တမ့ၢ်လၢပမၤထံရူၢ်ကီၢ်သဲးတမ့ၢ်ဘၣ်, မ့ၢ်ဒၣ်ပကဆၢလၢပှၤကညီဂ့ၢ်ဝီခွဲးယာ် ကတိၢ်န့ၢ်ခဲတၢ်လၢပပှၤကညီဖိသ့ၣ်တဖၣ်အဂီၢ်န့ၣ်လီၤ. ဒီးကတိၢ်န့ၢ်ခဲတၢ်ပှၤလၢအဘၣ်တူၢ်ဘၣ်တၢ် လၢပှၤကီၢ်ပယီၤဖိသ့ၣ်တဖၣ်အဂီၢ် တၢ်ဝဲန့ၣ် မ့ၢ်ဒၣ်လၢပမၤအီၤတၢ်ဂ့ၢ်မိၢ်ပှၢ် ပ mission မိၢ်ပှၢ်တခါလၢပလဲၤဆူ DC န့ၣ်လီၤ. မ့မ့ၢ်လၢ ပကစၢ်တၢ်ဂ့ၢ်တၢ်ကျိၤလၢဒ်သိးယတဲတ့ၢ်သုန့ၣ် အဝဲသ့ၣ် အဝဲန့ၣ် another page, different page လၢဘၣ်ဃးဝဲဒၣ်လၢ ပလဲၤဝဲဒၣ်ဆူကီၢ်သူလ့ၤ အိၣ်တကပၤလိၤလိၤဒ်သိးလၢပမၤဘၣ်ထွဲလိာ်ပသး ခါဆူညါ တၢ်ခွဲးတၢ်ယာ်မ့ၢ်အိၣ်ထီၣ်န့ၣ်ဒီး ကီၢ်သူလ့ၤပဒိၣ်မ့ၢ်ဂ့ၤ ကီၢ်သူလ့ၤသူၣ်ဘီၣ်သးစၢ်န့ၣ် ပကဘၣ်ထွဲဘၣ်ဃးဒီး ထံကီၢ်ပဒိၣ်ဝဲဒ်လဲၣ်န့ၣ်ဒီး ပတၢ်ရဲၣ်တၢ်ကျဲၤအိၣ်ဟဲဝဲဒၣ်လိၤလိၤတကပၤစ့ၢ်ကီးန့ၣ်လီၤ. တဟါညါဒ်ယကတဲဆိဘၣ်စၢၤတၢ်ထဲန့ၣ်လီၤ. ခီဖျိလၢယ YouTube န့ၣ် ယတတဲတၢ်ယံာ်ဘၣ်အဃိန့ၣ်ဒီး အဝဲ အဝဲဒၣ်မိၢ်ပၢ်ခိၣ်နၢ်သရၣ်သမါတနီၤဒီး သ့ၣ်နီၣ်ဘၣ်ယၤက့ၤ ဒီး YouTube န့ၣ်က့သ့ၣ်နီၣ်ယၤ အဝဲမၤလီၤန့ၢ်ယၤလၢအခိၣ်ဂီၤလဲၤလဲၤဒီး တတဲလၢၤဒီး ဟ့ၣ်ယၤလၢအဂီၤလဲၤလဲၤဒီး အဃိဒီးဘၣ်မၤမူ အိၣ်ဒီးယမၤဟူးဒီးမၤသးဒီးဒ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါထံဖိသကိးဖိခဲလၢာ်ခဲဆ့လၢအိၣ်လၢ ဟီၣ်ခိၣ်တဘ့ၣ်ယၤဖီခိၣ်ခဲလၢာ်န့ၣ်လီၤ. သုဝဲကိးနီၢ်ဂၤဒဲး သုမ့ၢ်ပှၤလုၢ်ပှ့ၤဒိၣ် အဝဲဒၣ် ယပာ်လီၤသးလၢ လါလၢကထီၣ်တၢ်လၢညါန့ၣ် ယကဟဲက့ၤကဒါအံၤပိာ်မးလီၤ. ဘၣ်မနုၤလဲၣ် ယဘၣ်မၤဂ့ၤထီၣ်က့ၤ ယတၢ်ဆဲးကျၢဒီး ထံဂုၤကီၢ်ဂၤလၢတၢ်ဘၣ်ထွဲဘၣ်ဃးလိာ်သး တၢ်ကိၢ်ထီၣ်လံ အဃိန့ၣ်ဒီး ပဘၣ်မၤအါထီၣ် ပတၢ်ဘၣ်ထွဲလိာ်ပသး